ကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်သရၣ်သမါ ကိးဒံကိးဂၤကဲ, တနံၤညါအံၤ LTT ဟဲလီၤလၢသီတဝီလီၤလံနီၤ. အဃိန့ၣ် ကဟဲတဲဘၣ်ဃးန့ၢ်နသု တၢ်လၢပျၢၤလၢသီတဖျၢၣ်လီၤ. တၢ်ယုၢ်န့ၢ်အမံၤ ဒိၣ်ခိၣ်နီၤ တၢ်အဲၣ်ပူၤနီၤ မ့ၢ်ကမၤသးဒ်လဲၣ်နီၤ. အဃိန့ၣ်ဒီး မ့ၢ်ကနၣ်ဘၣ်တၢ်အဲၣ်ပူၤဒိၣ်ခိၣ်နီၤ ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါလိာ်သးယ့နီၤ. ယဝဲဒၣ်ဒီးယကဲပှၤကညီလၢ တဲတၢ်လၢပျၢၤဒီးတဘၣ်အါအါယုၢ်ဘၣ်နီၤ. အဃိန့ၣ်ဒီး မ့ၢ်ကဘူၣ်မ့ၢ်ကမၣ်နာ်က့သ့ၣ်ဒီး comment လီၤလၢတၢ်ဖီလာ်, မ့ၢ်ယကဘၣ်တဲယလဲၣ်, မ့ၢ်ယကဘၣ်မၤဘၣ်လီၤယကလုၢ်ဒ်လဲၣ်, ဒ်လဲၣ်ဒ်လဲၣ်လီၤတဲဘၣ်လိာ်သးနီၤ. ကဲ မ့ၢ်ကပတမၤယံာ်မၤမီၢ်လိာ်သးလၢၤဘၣ်နီၤ, ပကလဲၤတထံၣ်ဃီၤလၢတၢ်အဲၣ်ပူၤလီၤ. တၢ်တဲဝဲဒၣ်လၢပျၢၤ ပှၤပိာ်ခွါအိၣ်ဝဲတဂၤနီၤ, တၢ်လၢပှၤပိာ်ခွါတဂၤန့ၣ် မံၤဝဲဒၣ်လၢဒိၣ်ခိၣ် ဒိၣ်ခိၣ်နီၤ. တၢ်လၢဒိၣ်ခိၣ်န့ၣ် အသးနံၣ်ကအိၣ်ဝဲဒၣ် 15 နံၣ်လံအဃိန့ၣ် ဘၣ်ဃးဝဲဒၣ် ဒိၣ်ခိၣ်န့ၣ် အမိၢ်အပၢ်တအိၣ် အပုၢ်အဝဲၢ်တအိၣ်ဘၣ်နီၤ, အိၣ်ဖှိၣ်ဃဲဝဲဒၣ်တဂၤလီၤနီၤ. တၢ်တဲဒၣ်ဖဲန့ၣ်တဘျီန့ၣ်နီၤ တၢ်လၢဒိၣ်ခိၣ်န့ၣ်နီၤ မၤတၢ်ဖံးတၢ်မၤဘၣ်ဃးဝဲဒၣ်ဒ်သိးလၢ ဟးဃုအီၣ်တနံၤဂီၢ်တနံၤဂီၢ်သ့ၣ် ဟးဃုအီၣ်တဘၣ်ယိာ်နီၤ, ကသူလိာ်သးလၢကဃုအီၣ်တၢ်ဖံးတၢ်မၤဒ်သိးကမၤဝဲ ကကဲဒိၣ်ကကဲထီဒ်လဲၣ်နီၤ. အဃိန့ၣ်ဒီးဃုတဘၣ်ယံၤဘၣ်နီၤနီၤ, သူလိာ်သးတမူသ့ၣ်န့ၣ် နးနးတချုးလီၤနီၤနီၤ. တၢ်တဲဒၣ်ဒ်သိးလၢ ဒိၣ်ခိၣ်န့ၣ်ဧါနီၤ အကဲပှၤဖိၣ်ဃဲမးနီၤနီၤ, ဘၣ်ဆၢဝဲဒၣ်အကလဲၤဖံးလဲၤမၤလၢဝ့ၢ်ပူၤန့ၣ်နီၤနီၤ, ပှၤတအဲၣ်ဒၣ်ဘၣ် ဘၣ်မတၤဒ်လဲၣ်နီၤ, ပှၤကွၢ်ဝဲဒၣ်လၢပှၤတဂၤအံၤ တကျၢၤတၢ်ကူၣ်ဘၣ်ကူၣ်ကူၣ်သ့ယံၤဘၣ်နီၤ. အဃိန့ၣ်ဒီး ဖီၣ်ဆၢဘူၣ်ဆၢကၤသ့ၣ်နၤ ညၣ်က့ခီဖျိပျါတဆူတဆူနီၤ. အဃိန့ၣ်ဒီးကလဲၤဃုတၢ်ဖံးတၢ်မၤန့ၣ်နီၤ ပှၤတအဲၣ်ဘၣ်ဘျီ ဟးက့ၤဝဲလၢဟံၣ်လၢဃီန့ၣ်နီၤနီၤ. ဖဲလၢအဟးက့ၤလၢဟံၣ်လၢဃီခါန့ၣ်ဧါနီၤနီၤ, ဘၣ်ဃးဝဲဒၣ် အဟံၣ်ပူၤဃီပူၤဒဲပူၤန့ၣ်မးနီၤနီၤ လီခီသ့ၣ်အိၣ်တဘ့ၣ်ဖိခံဘ့ၣ်ဖိကန့ၣ်လီၤနီၤ. အဃိန့ၣ်န့ၣ် ဘၣ်မတၤဒ်လဲၣ်, ဒ်သိးလၢ ပကတဲဒိၣ်ထီၣ်ဝဲဒၣ်လၢအဂီၢ်ဆံးခါတထံၣ်ဘၣ်အမိၢ်အပၢ်အီၤနီၤ. အမိၢ်အပၢ်န့ၣ် ပှၤတတဲယီၤ မ့ၢ်လဲၤဖဲလဲၣ်လဲၤအိၣ်ဧါ မ့ၢ်အတၢ်သံလံဧါဒီး ပှၤတတဲယီၤနီၤ, ပှၤတဲပျးယဲန့ၣ် တဲပျးယဲန့ၣ်လီၤမးနီၤ. အဃိန့ၣ် တၢ်တဲဒၣ်ဖဲန့ၣ်တဘျီန့ၣ်နီၤနီၤ, ဆိကမိၣ်သးလၢအဝဲဒၣ်တဂၤန့ၣ်န့ၣ် ကမၤတၢ်ဖံးတၢ်မၤ, ဟးဃုဒၣ်တၢ်ဖံးတၢ်မၤတမံၤမးတဘၣ်ဘၣ်. ဖဲန့ၣ်တဘျီန့ၣ်ဒီး လဲၤမၤတၢ်မၤန့ၣ် ဘၣ်ဃးဝဲဒၣ်ဒ်သိးလၢ ဟးထၢအီၣ်ဝဲဒၣ်စပျဲၤပူၤနီၤ, မ့ၢ်န့ၢ်ဝဲဒၣ် 1 ကံလိ 2 ကံလိဖိန့ၣ်နီၤနီၤ, အဝဲလဲၤဆါကသူၣ်ဝဲဒၣ်လၢသဝီပူၤန့ၣ်နီၤ. ဘၣ်ဂၤဂၤန့ၣ်နီၤ အဝဲဆါဝဲဒၣ်ဒ်သိးလၢစပျဲၤပူၤန့ၣ် ပှၤတပှ့ၤအတၢ်ဘၣ်. ဖဲန့ၣ်တခါန့ၣ်န့ၣ် ဆါကသူၣ်ဒၣ်န့ၢ်ဝဲဒၣ် ဖဲသိးလၢစ့န့ၣ် ပှဲၤဘၣ်ဒီးတၢ်တတဲဖျါယံၤဘၣ်. ဘၣ်ဃးဝဲဒၣ်ဒ်သိးလၢဒိၣ်ခိၣ်န့ၣ်မးနီၤနီၤ, အမ့ၢ်န့ၢ်စံၣ်န့ၢ်ကျိၣ်န့ၣ်ယါဒီး ပာ်ဝဲဒၣ် ဂ့ၤမးနီၤနီၤ. အဃိန့ၣ် ဘၣ်မနုၤလဲၣ် ပှၤကညီလၢအဂီၢ်ဆံးခါ တုၤလၢအဂီၢ်ဒိၣ်လီၤဒီး ဒ်သိးတဖီၣ်ဘၣ်စ့နီတဘျီန့ၣ် အသုစ့သ့ၣ် တပာ်ပျံၤပျါဝဲဘၣ်, သုစ့သ့မး ပှၤကၠိန့ၣ်မးနီၤ, တၢ်လဲၤခီဖျိအဂီၢ်ဆံးခါမးနီၤနီၤ. ဖဲန့ၣ်အခါန့ၣ်န့ၣ် တၢ်တဲဝဲဒၣ် ဒိၣ်ခိၣ်တဂၤန့ၣ်နီၤနီၤ အိၣ်ဝဲဒၣ်တနံၤမးတနံၤနီၤ မၤဝဲဒၣ်လၢစပျဲၤပူၤန့ၣ်နီၤနီၤ, တနံၤမးတနံၤနီၤ တၢ်ဖံးတၢ်မၤဟးဃၢၤလၢတအိၣ်နီတမံၤဘၣ်ဒီးတၢ်န့ၣ်ဒီးနီၤ. ဖဲန့ၣ်တဘျီန့ၣ်နီၤ တၢ်တဲဝဲဒၣ်အဝဲကလဲၤဟးဝဲဒၣ်လၢသဝီပူၤန့ၣ်နီၤနီၤ, အဝဲလဲၤဟးတုၤလၢသဝီပူၤန့ၣ် အဝဲကွၢ်ဝဲဒၣ်ပှၤခးမီကဲ မ့ၢ်ပှၤလူၢ်ကွဲပှၤလီလီၤပာ်လၢကျိၣ်ဖိစ့ဖိန့ၣ်ယါဒီး အဝဲဒၣ်တဂၤနီၤ အကျိၣ်ဖိစ့ဖိတအိၣ်ဘၣ်န့ၣ်နီၤနီၤ အဃိဝဲမၤတဘၣ်ဘၣ်နီၤ. အဃိန့ၣ်ဒီး အဝဲကွၢ်ကၠိဝဲန့ၣ် ဝဲကွၢ်ဝဲကွၢ်ဖဲန့ၣ်ခါန့ၣ်နီၤ တၢ်တဲဝဲဒၣ် မုၢ်ဒီတကိးပှၤကညီအိၣ်အါကန့ၣ်မးနီၤနီၤ ဖိသၣ်လၢ 10 အယွဲၢ်လိာ်သးလၢ ဒီဒူၣ်ဒီထၢယဲနီၤ 15 နံၣ် 16 နံၣ်သ့ၣ်အိၣ်ဒီဒူၣ်ဒီထၢမးနီၤ. ဖဲန့ၣ်န့ၣ်ခါန့ၣ်ဒီး ပှၤလဲၤအိၣ်လၢပှၤခဲသးန့ၣ်ဧါ တၢ်တဲဒီး ဝ့ၢ် မတၤနအုၣ်ဂၤလဲၣ်. ဖဲန့ၣ်ခါပှၤတဲ ယၤတမ့ၢ်ဘၣ် နၤတမ့ၢ်ဘၣ် ယၤတမ့ၢ်ဘၣ် နၤတမ့ၢ်ဘၣ်ဘျီဒုယၤနီၤ တၢ်တဲဝဲဒၣ် ဝ့ၢ်ဒိၣ်ခိၣ်နၤဟီ နနအုၣ်ဂၤလဲၣ်နၤဂၤ ဖဲန့ၣ်ခါဒီး ပှၤအဝဲဒၣ် တတဲနီတမံၤတၢ်နအုၣ်ဒီး ပှၤတဲလၢနအုၣ်န့ၣ်နီၤ. အဃိန့ၣ်ဒီး အကစၢ်ဆၢဘုၣ်ဆၢကၤ ပှၤကွၢ်လၢဆၢဘုၣ်ဆၢကၤန့ၣ် အညၣ်ပူၤညၣ်ပာ်ပီပံၤသ့ၣ်အိၣ်တက့ၢ်တခီလီၤ ယဲန့ၣ်မးနီၤ. အဃိန့ၣ် ဝဲဘၣ်မတၤဒ်လဲၣ်နီၤ တၢ်လၢ ဒိၣ်ခိၣ်န့ၣ် တၢ်ဟဲဝံဟဲယါန့ၣ်ဒီး ပတသ့ၣ်ညါဘၣ်အဃိန့ၣ်ဒီး ဖဲန့ၣ်ခါန့ၣ်ဒီး ဝဲကွၢ်လီၤဒီး ဘၣ်သးလူၢ်ကွဲလၢတမူတကိးကျါအံၤနီၤ တမူတကိးတအဲၣ်ယံၤဘၣ်အဃိန့ၣ်ဒီး အဝဲဒၣ်တဂၤဒီး မၤတဘၣ်ဒီး ဝဲဟးက့ၤလၢဟံၣ်လၢဃီန့ၣ်နီၤ. ဖဲသးလၢဟးက့ၤဟံၣ်လၢဃီန့ၣ်နီၤ ကွၢ်ဝဲဒၣ်လၢအဟံၣ်န့ၣ်နီၤ အိၣ်ဝဲဒၣ်လၢမတၤဒ်လဲၣ်နၤနီၤ လီခီလီၤတဘ့ၣ်ခံဘ့ၣ် အိၣ်ဝဲဒၣ်လၢအံသၣ် မ့ဖိထံဖိ ဃုသးဖိ အိၣ်တစဲးတမှဲးကန့ၣ်လီၤ. ပှၤဆိကမိၣ်တၢ်သးဒုး ယကဲပှၤကညီအံၤ တၢ်ဟဲဝံဟဲယါအံၤလီၤဒုး ယကဘၣ်မၤ ဒ်သိးအံၤတမူတကိးတဲယၤဘၣ်, ဒ်သိးပှၤတတဲယၤဘၣ် နီတမံၤဘၣ်န့ၣ် အဃိန့ၣ် ယကစၢ်တဂၤ ကဘၣ်ဃုဖံးဃုမၤ ဘၣ်ဂုာ်ကျဲးစၢးအါတၢ်ဖံးတၢ်မၤတစဲးလီၤမးနီၤ. ဖဲန့ၣ်တဘျီန့ၣ်နၤ တၢ်တဲဝဲဒၣ်ဒီး အဝဲနၢ်ဟူဝဲဒၣ် လၢဝ့ၢ်ပူၤန့ၣ်နီၤ ပှၤလိၣ်ဘၣ်ပှၤပျဲၢ်မၤတၢ်ဖံးတၢ်မၤဒ်သိးလၢ တနံၤဂီၢ် တနံၤဂီၢ်ကန့ၣ်မးနီၤ. ပှၤဖဲန့ၣ်တခါဒ်န့ၣ် မ့ၢ်တၢ်တဲဒၣ်တကိးအိၣ်ဖဲပှၤ လၢပှၤ တဝီဖျၢၣ်နၢ်ပူၤယံၤနီၤ ဘၣ်ဃးဝဲဒၣ်တဝီဖျၢၣ်န့ၣ် န့ၣ် အတကိးအိၣ်တဂၤန့ၣ် ဘၣ်ဃးဝဲဒၣ်တကိးတဂၤန့ၣ် တပာ်ဆံးအၢဝဲ တပာ်ဒိၣ်အၢဝဲ အမုာ်ထီၣ်သးလၢ ဖးဒိၣ်ခိၣ်နီၤ ပကတဲန့ၣ်မးနီၤ. ဖဲန့ၣ်ခါန့ၣ်ဒီး ဖးဒိၣ်ခိၣ်တဂၤနီၤ လဲၤလီၤဝဲဒၣ်လၢ အတကိးခွါလၢဟံၣ်န့ၣ်, ဝဲတကိးခွါ, ပှၤတဲဝဲဒၣ်လၢဖီလၢဝ့ၢ်ပူၤန့ၣ် ပှၤလိၣ်ဘၣ်ပှၤညီတၢ်ဖံးတၢ်မၤ ပကလဲၤမၤကွၢ်တၢ်ဖံးတၢ်မၤထံၣ်ယၤ, မ့မ့ၢ်တကိးခွါတဲဒၣ်လၢ ဝဲတကိးခွါ, ဒိၣ်ခိၣ်, ဒီးဝဲဒၣ်ဒီး ပတလိၣ်ဖံးလိၣ်မၤလၢၤဧါ တဲဝဲဒၣ်ဒီး ပကျိၣ်ဖိစ့ဖိအိၣ်လံဒီး မ့ၢ်ဒုးမ့ၢ်မး တကိးခွါဧၢ ယဲဒၣ်ဒီး ယအိၣ်တဂၤ ယမိၢ်ယပၢ်တအိၣ် ယပုၢ်ယဝဲၢ်တအိၣ်လၢၤဘၣ်နီၤနီၤ. အဃိန့ၣ်ဒီး ယကဲပှၤကညီလၢဖီၣ်မၤလၢဂီၤအီၣ်လၢဟါလီၤ. ယဆိကမိၣ်သးဒီး ယကလဲၤမၤကွၢ်တၢ်ဖံးတၢ်မၤထံၣ်မး, ယဆိကမိၣ်သးယကဟဲကိးနၤမးနီၤ. တကိးခွါဒီးကွၢ်လီၤလၢတကိးတဂၤဒီး လီၤသးကညီမၤတဘၣ်ဘၣ် ကဲဒီး မ့ၢ်ဘၣ်လဲၤလၢပကလဲၤဧါနီၤ. ဖဲန့ၣ်ခါန့ၣ်ဒီး တဲလီၤသးဘၣ်နၤဘၣ်နၤ ဝံၤဘျီဒုးယၤ က့ၤနၤက့ၤလၢဟံၣ်ယၤက့ၤလၢဟံၣ်လီၤတုၤလၢလၢဂီၤခီန့ၣ်နၤ, ဝဲမ့ၢ်လၢ ဖးဒိၣ်ခိၣ်တဂၤနီၤ လဲၤကိးလၢတကိးခွါဂီၤမးလီၤ တကိးခွါဝဲဆံထၢၣ်က့လီၤနီၤ. ဒီး တဲလီၤသးဝံၤဘျီဒီး အသုလဲၤဝဲဒၣ်လၢဝ့ၢ်ပူၤန့ၣ်နၤနီၤ. လဲၤတုၤလီၤလၢဝ့ၢ်ပူၤန့ၣ်နၤ ပှၤလဲၤမၤတၢ်ဖံးတၢ်မၤန့ၣ်နၤ တုၤလီၤလၢမုၢ်ဟါလီၤသုဟးက့ၤဝဲန့ၣ်နၤ အဟးက့ၤဆှၢဝဲဒၣ်တကိးလၢ အတကိးဟံၣ်န့ၣ်မးနၤနီၤ. ဖဲန့ၣ်န့ၣ် အမိၢ်တဂၤစံးလီၤတကိးခွါန့ၣ်မးနီၤ, ဒီးဖိခွါ, နဲဒၣ်နၤတဂၤအံၤ နလဲၤဖဲလဲၣ်ဒီနံၤနလီၤမၢ်ကကၢ်လဲၣ်. တမ့ၢ်ဘၣ်, မိၢ်, ယလဲၤမၤတၢ်မၤလၢဝ့ၢ်ပူၤမး. ဒီးနအိၣ်လၢနမိၢ်နပၢ်ဟံၣ်ဒီး နတဘၣ်ကိၢ်ဘၣ်ဂီၤလၢနကလဲၤမၤတၢ်ဖံးတၢ်မၤ ကကၢ်လီၤနတၢ်န့ၣ်, တမ့ၢ်ဘၣ် ယလဲၤဂုာ်ယတကိးခွါဖးဒိၣ်ခိၣ်မး, အကဲဒၣ် တကိးခွါဖးဒိၣ်ခိၣ်အကွၢ်နီၤ လီၤသးကညီၤယထံၣ်ယၤ ကျိၣ်စ့တအိၣ် ယဘၣ်အီၣ်ပၠးတဂၤလၢမိၢ်ပၢ်တအိၣ်ဘၣ်မး. ဒီးနတကိးခွါဖးဒိၣ်ခိၣ်န့ၣ် တဘၣ်ကိၢ်န့ၢ်အဂီၢ်ဘၣ် ကစၢ်ဖုလီၤပာ်လၢအဂီၢ်ဆံးခါတုၤလၢအဂီၢ်ဒိၣ်လီၤလံ. နၢ်ဟူဧါ ဟးက့ၤထီၣ်က့ၤထီၣ်က့ၤထီၣ်. ဖဲန့ၣ်ခါန့ၣ်ဒီး ပှၢ်ဖးဒိၣ်ခိၣ်လီၤဒီးကွၢ်ဒၣ် တကိးခွါဧၢ, တၢ်ဘျုးတဆံးဘၣ်နီၤ လၢတနံၤညါနလဲၤဂုာ်ယၤန့ၣ်, အဃိန့ၣ် ယကက့ၤဆိဘၣ်စၢၤထံၣ်အီၤ. အဝဲက့ၤဒၣ်န့ၣ်နၤ အဝဲက့ၤအီၣ်လံထူလိနမ့ၢ်ဖီအီၣ်ကွံာ်အီၣ်မၤအီၣ်ဝံၤလီၤန့ၣ်နၤနီၤ, မုၢ်ဘၣ်လီၤဘျီဒီး အဝဲမံဝဲနၤနၤ မံမံတုၤလၢလၢဂီၤခီန့ၣ်နၤ ပဝဲအိၣ်ဝဲယကန့ၣ်နၤ တၢ်ဖံးတၢ်မၤလၢအကစၢ်ဂီၢ်တအိၣ်နီတမံၤနီၤ အဃိန့ၣ်ဒီး ဝဲအိၣ်လီၤလံနၤတနံၤမးတနံၤနၤ တၢ်တဘျီန့ၣ်န့ၣ်န့ၣ် အဆိကမိၣ်သးလၢ အတကိးခွါန့ၣ်မး ကဘၣ်လဲၤဖံးလဲၤမၤဒ်သိးလၢအကစၢ်ဃုာ်အိၣ် တၢ်ဖံးတၢ်မၤလၢအစံာ်လီၤသ့ၣ်အိၣ်ဒီဒူၣ်ဒီထၢဒ်ဧါနီၤ. အဃိန့ၣ်ဒီးတကိးခွါတဂၤန့ၣ် ဟဲဝဲဒၣ်လၢအအိၣ်န့ၣ်ဒီးနၤ ဖဲန့ၣ်ခါန့ၣ် တကိးခွါဟဲတဲဝဲဒၣ်, ဝ့ၢ်တကိးခွါဖးဒိၣ်ခိၣ်, နဲဒၣ်တဂၤအံၤဒီးတနံၤညါအံၤ နအိၣ်ယကဲအံၤလီၤဒီး လဲၤမၤစၢၤအံၤကွၢ်ယၤ လၢဃုာ်ထံၣ်မး ယကဖဲးဃုာ် ယကဖျးဃုာ်နီတစဲးတမှဲးမး. အဃိန့ၣ် လဲၤပိာ်အခံ နလဲၤမၤစၢၤယၤတသ့ယၤ တကိးခွါ. တဘၣ်နီတမံၤဘၣ် ယဲဒၣ်ယၤတဂၤအံၤဒီး တၢ်ဖံးတၢ်မၤလၢဟံၣ်လၢဃီဒီး တအိၣ်က့ၤဘၣ်နၤနီၤ. ဒီးလဲၤပိာ်အခံအီၤ ဖဲန့ၣ်ခါန့ၣ် ဝဲလဲၤဒၣ်န့ၣ်နၤ ကၠီၤပီၤတူဂၤဘ့ၣ်ဂၤဘ့ၣ်န့ၣ် လဲၤဝဲဒၣ်လၢကျဲန့ၣ်နၤ, လဲၤလၢကျဲလဲၤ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 န့ၣ်နၤနီၤ ဘၣ်ဝဲဒၣ်လၢတၢ်ပိာ်မုၣ် ဟဲဝဲဒၣ်ခံဂၤယဲနၤနီၤ. တၢ်ပိာ်မုၣ်တဂၤန့ၣ်ဟီယၤနီၤ တၢ်ယုၢ်န့ၣ်အမံၤဝဲဒၣ်လၢနီၢ်ထံခုၣ်, နီၢ်ထံခုၣ်နီၤ. တၢ်လၢနီၢ်ထံခုၣ်တဂၤန့ၣ်နၤနီၤ ဒိၣ်တၢ်ဂ့ၤဒိၣ်တၢ်ဝါ ပှၤကညီလၢပတီၢ်ထီကၠၢကၠၢန့ၣ်မး နီၢ်ထံခုၣ်တဂၤနီၤ တဒ်သိးလဲၤထီၣ်ကၠိလၢဝ့ၢ်ပူၤန့ၣ် အဟးက့ၤလၢအမိၢ်အပၢ်အိၣ်ကၠၢန့ၣ်မးနီၤ ကဟးက့ၤကျဲတဘိန့ၣ် ဘၣ်ကျဲယဲန့ၣ်ထံၣ်ဧါနီၤ. အဃိန့ၣ် ပှၤမ့မ့ၢ်လၢဖးဒိၣ်ခိၣ်တဂၤနီၤ ပှၤမ့မ့ၢ်လၢဖးဒိၣ်ခိၣ်န့ၣ် ဒိၣ်ထီၣ်ပိာ်ခွါဝဲဂ့ၤနၤ ဖဲပှၤ15, 50, 17ယဲၢ်န့ၣ်မးနီၤ ထီၣ်ထီၣ်မီမီဖိဖိလီၤ ဒိၣ်ထီၣ်တဂ့ၤ ဘၣ်ဃးဝဲဒၣ် အတၢ်တအိၣ်ဝဲတခါလီၤမး ကဲဝဲဖီၣ်ဝဲယၤ မၤလၢဂီၤ မၤလၢဟါလီၤကၠၢမးနီၤ. အဃိန့ၣ်ဖဲန့ၣ်ခါန့ၣ်န့ၣ် ပှၤ အလဲၤဝဲတိလီၤသးဘျီဒုနၤနီၤ, မ့မ့ၢ်လၢတကိးခွါတဲဒၣ် အ့ ဒီးတၢ်ပိာ်မုၣ်တဂၤဒီး ဒိၣ်တၢ်ဂ့ၤဒိၣ်တၢ်ဝါနၤ ဖီဘၣ်တံၢ်ဒီး အ့ နၤနီၤ, ဖးဒိၣ်ခိၣ်တဂၤထံၣ်ထီၣ်ဝဲဒၣ်လၢနီၢ်ထံခုၣ်တဂၤ နကွၢ်ဝဲဒၣ်တထံၣ်ဃီဒီး မ့ၢ်အသူၣ်အသးအိၣ်ဝဲဒၣ်န့ၣ်နၤနီၤ, အသူၣ်အသးအိၣ်နာ်က့သ့ၣ်တဲဝဲဒၣ်တဘူၣ်ဘၣ်နီၤ, ကဲထီၣ်ဝဲဒၣ်လၢအဖှီၣ်ဖိယဲၢ်န့ၣ်မးနၤနီၤ. အဃိန့ၣ်ဒီး ဖဲန့ၣ်တခါန့ၣ်န့ၣ် လဲၤဝဲဒၣ်လၢတကိးခံဂၤန့ၣ်နၤ, လဲၤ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 တုၤဒၣ်လဲာ်ဒဲးန့ၣ်နီၤ, လဲၤမၤစၢၤဝဲဒၣ် အတကိးခွါ ဃုာ်ကကန့ၣ်မးနီၤ, ဒ်သိးလီၤ ဘၣ်ဖဲးကိးဘ့ၣ်ဧါ မ့ၢ်ဘၣ်ဖျးဘုဧါ ဘၣ်ဖျးတၢ်ဟီၣ်ခိၣ်လီၤကကန့ၣ်မးနၤနီၤ. အဃိန့ၣ်ခါဒီး တဲတကိးလီၤသးန့ၣ် တဲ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 ဒီး မ့ၢ်တကိးခွါဒီးတဲထီၣ်ဝဲဒၣ်အံၤနၤနီၤ, ဝဲတကိးခွါဖးဒိၣ်ခိၣ်, နၤတဂၤအံၤဒီးပှၢ်နဒိၣ်တၢ်ဂ့ၤမးဒီး အဃိန့ၣ်ဒီးပှၢ် တၢ်ပိာ်မုၣ်ဖဲသိးလၢမဆါကီးတဂၤန့ၣ် နကွၢ်တဂ့ၤယၤ နၤပှၢ် တဲဝဲဒၣ်ဒုး ကွၢ်ဒုးဂ့ၤနၤ ဘၣ်ဒိဆါဒုး မ့ၢ်ကအဲၣ်ယၤတအဲၣ်ယၤဒုးတသ့ၣ်ညါဘၣ်နၤ, ယဆိကမိၣ်န့ၣ်မး တကိးခွါ, တၢ်လၢ တၢ်ပိာ်မုၣ်န့ၣ်အမံၤယဲလဲၣ် မ့ၢ်နသ့ၣ်ညါယၤ, အိၣ်တဝီတဖျၢၣ်ဃီတပှၤယဲ, နၤ တၢ်ပိာ်မုၣ်န့ၣ်အမံၤဝဲဒၣ် ပှၤကိးပၠးဝဲဒၣ်ဒ်သိးလၢနီၢ်ထံခုၣ်, နီၢ်ထံခုၣ်ဧါ, အိ နီၢ်ထံခုၣ်ဒီးဒိၣ်တၢ်ဂ့ၤမးနီၤ. အဃိန့ၣ်ဒီး ပှၤဒိၣ်တၢ်ဂ့ၤယဲဒုး ပဘၣ်လဲၤစးအဲၣ်ဧါဒုး ပမ့ၢ်တစးအဲၣ်ဘၣ်ဒုး အါအါတၢ်အံၤဒုး ယံာ်ယံာ်ဒုး ပှၤကစးအဲၣ်လၢပဟဲတၢ်အံၤ တဲဒၣ်ပှၤကစးအဲၣ်နၤ ယတလဲၣ်နကဲလၢပိာ်ခွါဒီးပိာ်မုၣ်န့ၣ် တမ့ၢ်ဘၣ်စးအဲၣ်ဆိပိာ်ခွါဒီးပိာ်ခွါဒီး ဘၣ်စးအဲၣ်ဆိပိာ်မုၣ်ဒီး ဖးဒိၣ်ခိၣ်တဲယဲန့ၣ်လီၤ. မ့ၢ်ယဲနီၤတကိးခွါဧၢ, ပမ့ၢ်ယဲပတဲဒၣ်ဒီးတၢ်ကိၢ်ဆါလီၤလၢယဲပက့ၤအိၣ်ဘှံးအိၣ်သါလၢဒဲပူၤဝဲ, ဖဲန့ၣ်ခါဒီး က့ၤအိၣ်လၢဒဲပူၤလီၤနၤ တဲတကိးလီၤသးတၢ်ဝံၤနၤနီၤ. ခဲန့ၣ်တဘျီန့ၣ် တၢ်တဲဝဲဒၣ် မၤဒီးဒ်နၤ မၤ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 တုၤဒၣ်လၢမုၢ်ဘၣ်လီၤ 5 နၣ်ရံၣ်န့ၣ်နၤနီၤ, ဟးက့ၤလၢဟံၣ်လံနၤနီၤ. တုၤလၢဟးက့ၤလၢဟံၣ်ဘျီန့ၣ်နၤနီၤ ဖးဒိၣ်ခိၣ်တဂၤန့ၣ်နၤ အိၣ်ဘှံးအိၣ်သါအီလုၢ်ထူလိၣ်နိဝံၤလီၤလံနၤ မုၢ်နၤခီန့ၣ်နၤနီၤ. တၢ်တဲဝဲဒၣ်အကမံဒီးမံတန့ၢ်ဘၣ်နီၤ ပှၤတထံၣ်အပိာ်မုၣ်ပိာ်မၢၤနီတဘျီလၢဒိၣ်ထီၣ်သီယါန့ၣ်နၤနီၤ. အဝဲနီၣ်ဘၣ်ဝဲဒၣ်လၢအထံၣ်ဒၣ်တၢ်ပိာ်မုၣ်မဆါကီးတဂၤနီၤ ဟးက့ၤဝဲဒၣ်လၢကျဲဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်လီၤစီဆှံယါန့ၣ်မးနၤနီၤ. အဃိဒီးအဝဲမံတန့ၢ်ဘၣ် နီၣ်ဝဲနီၣ်ဝဲနီၣ်ဝဲန့ၣ်နၤ နီၣ်ပၠးဝဲ ဝဲကမံလီၤပၠးဝဲန့ၣ်နၤ မံမးဘၣ်န့ၣ်နၤ. မံမးဘၣ်တုၤလၢဂီၤခီတဘျီန့ၣ်နၤ ပှၤအိၣ်တမုာ်အိၣ်တယုၢ်လၢၤဘၣ် မ့ၢ်တၢ်တယုၢ်ထီၣ်ဘၣ်ဧၢ တဘျီဒီး အဝဲလဲၤဟးဝဲဒၣ်လၢအတကိးအိၣ်န့ၣ်နၤနီၤ. ဝဲတကိးခွါ ကဲတၢ်တနံၤညါအံၤဒီးနၤဒီးယၤခံဂၤအံၤဒီး ပကဘၣ်မၤကကလဲၣ်နၤ. ပှၤတသ့ၣ်ညါက့ဘၣ်ဒီး မ့တမ့ၢ်ပမၤယါအံၤတဘၣ်ယၤတကိးခွါ ပလဲၤဟးလိာ်ကွဲကွၢ်ဒ်လၢပှၤကျါမ့ၢ် မ့ၢ်လဲၤဟးလၢပှၤကျါန့ၣ် မ့ၢ်ပလဲၤခံဂၤခံဂၤကစုစုဘၣ်ကဲလီၤယၤ. အဃိန့ၣ်ဒီး ပမ့ၢ်ထံၣ်ပှၤကညီအါထီၣ်အါထီၣ်ခဲခဲ ယအိၣ်လၢတဝီပူၤန့ၣ် သ့ၣ်ညါတၢ်လီၤဒီး ယၤတဂၤဒီး ယကဲပှၤကညီလၢဘၣ်ဖှီၣ်ဘၣ်နးဒီး အဃိန့ၣ်ဒီး ပှၤမ့ၢ်တအဲၣ်လၢယလိာ်ကွဲလၢပှၤကျါ လဲၤဟးလၢပှၤကျါဘၣ်ဒီး နကမၤကလဲၣ်တကိးခွါ. တဘၣ်န့ၣ်မ့ၢ်ယအိၣ်ဒီး တၢ်တဲဒၣ်ဖဲန့ၣ်ဒီး ပှၤ အတကိးခွါတဲလီၤသးတၢ်ခံဂၤန့ၣ် ဝံၤလၢဘျီဒုဒီး ဝဲလဲၤဟးဝဲန့ၣ်နၤ. လဲၤဟးဝဲဒၣ်တဘျီညါအံၤန့ၣ် အဝဲထံၣ်ဝဲဒၣ်လၢပှၤထိဟံးလိၤဒီဒူၣ်ဒီထၢန့ၣ် ဝဲနၢ်ဃုဒၣ်န့ၣ်ယါနၤနီၤ. အနၢ်ဃုဝဲကကလဲၣ် နဝၤသီၣ်ကထြုးပာ်ကကန့ၣ်ထံၣ်ယါနီၤ. တဘျီန့ၣ်ဒီး ပှၤ ဝဲလဲၤဝဲန့ၣ်နၤ လၢန့ၣ်လဲၤဝဲဒၣ်န့ၣ်နၤနီၤ. ကွၢ်လီၤဝဲဒၣ်န့ၣ် ဘၣ်သးထိဟံးလိၤ တၢ်အံၤဒီး ကျိၣ်စ့တအိၣ်ဘၣ် ဘၣ်မၤကလဲၣ်နၤ တၢ်အံၤကဘၣ်သးထိဟံးလိၤနၤနီၤ. အဃိန့ၣ် မ့မ့ၢ်လၢအတကိးခွါတဂၤနီၤ ကဲထီၣ်ယပဝၤတၢ်အိၣ်တၢ်ယၢၤဖိယဲန့ၣ်ထံၣ်ဧါနီၤ. တၢ်မ့ၢ်ဟးဝ့ၢ်ဝ့ၢ်န့ၣ် အကျိၣ်စ့ဖိသ့ၣ်အိၣ်ယံၤလီၤ တစဲးတမှဲးဖိယဲန့ၣ်ထံၣ်ဧါ. ဖဲန့ၣ်ခါဒီး အတကိးခွါတဲန့ၣ် ဖးဒိၣ်ခိၣ်ကဲနအိၣ်လၢ ယခီၣ်ထံးနီၤ ကဲခဲခဲ ယကဒိကွၢ်စီၤဝါဟံးလိၤထံၣ်ဧါ မ့ၢ်ကဘၣ်ယၤနီၤ. ဖဲန့ၣ်ခါန့ၣ်ဒီး အတကိးခွါတဲလီၤဝဲဒၣ် မ့ၢ်တကိးခွါနကဒိဟံးလိၤယၤ နကထိဟံးလိၤယၤ ပှၤတဲဒၣ်တကိးခွါဧၢ ယထိဟံးလိၤသ့ဘၣ် ကဲဒၣ်ယကျိၣ်ယစ့မးတအိၣ်နီတဘၣ်. နကျိၣ်စ့တအိၣ်နီတဘၣ်ယၤ တဘၣ်နီတမံၤဘၣ် လၢယအိၣ်အံၤဒီး ပၢ်ယံၤမုၢ်နၤ ဖဲတဘးဖိခံဘးဖိသ့ၣ် ဖဲန့ၣ်ခါဒီး အတကိးခွါလိာ်ကွဲန့ၣ် တကိးခွါလိာ်ကွဲလိာ်ကွဲလိာ်ကွဲန့ၣ်နၤနီၤ အတကိးခွါစိၤနၤ မ့မ့ၢ်လၢဖးဒိၣ်ခိၣ်တဂၤန့ၣ် လိာ်ကွဲလိာ်ကွဲဒီးအတၢ်န့ၣ်နၤ ခံဘးဖိသၢဘးဖိယဲၢ်ဘးဖိယဲၢ်န့ၣ်နၤနီၤ. အဃိန့ၣ် ပကတဲကလဲၣ်နၤ စ့လၢညါန့ၣ် တဲလၢသးလၢတဘးခံဘးသၢဘးလွံၢ်ဘးယဲၢ်ဘးန့ၣ် ဒီဒူၣ်ဒီထၢလံထံၣ်ဧါနီၤ. အဃိန့ၣ်ဒီး ဖဲန့ၣ်ခါန့ၣ်န့ၣ်ဒီး ပှၤ မ့ၢ်လၢဖးဒိၣ်ခိၣ်တဂၤဒီး တဲဝဲဒၣ် တကိးခွါဘၣ်လီၤနတလိာ်ကွဲဒီး အကဲစ့လၢာ်လံ စ့တအိၣ်လၢၤဒီး နစ့မ့ၢ်လၢာ်ဒီး လၢယဟံးဆိနစ့မုၢ်ကုန့ၣ်ဒီး ယကဟ့ၣ်ဒီးနၤမး. ဖဲန့ၣ်ခါဒီး အဝဲကဟ့ၣ်ဒီးဘျီဒီး ပှၤတကိးခွါလိာ်ကွဲန့ၣ် လိာ်ကွဲနၤ လိာ်ကွဲယၤ လိာ်ကွဲတစ့ဖိန့ၣ်နၤ တကိးခွါ ဒီးတနံၤညါအံၤဒီး ပကက့ၤလၢကီၢ်ခီယၤ ပကကွၢ်စၢ်ဝါ မ့ၢ်ပှၤလိာ်ကွဲမတၤဒ်လဲၣ်ဒ်လဲၣ်ဒီး လၢအံၤဒီး ကျိၣ်ဖိစ့ဖိအိၣ်လံနီၤ ပမ့ၢ်လီၤဘဲနာ်က့သ့ၣ်ဒီး ပကပှ့ၤအီၣ်တၢ်ဖဲတကၠိၢ်တလီၢ်ဖိယၤ, မ့တမ့ၢ်ပမၤကါအံၤတဘၣ်ယၤ ပကအိၣ်ကွၢ်တုၤလၢမုၢ်ဝါလီၤနီၤ. အါ ကွၢ်လၢနၤန့ၣ်ဝံၤလီၤ ဖဲန့ၣ်တဲလီၤဖးလီၤလံနၤ, နၤတဲယၤတဲတစ့ဖိဟးကွၢ်န့ၣ် ကွၢ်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 န့ၣ်နၤနီၤ, တုၤလၢမုၢ်ဂီၤခီန့ၣ်နၤနီၤ ပှၤဘၣ်ဖးမံၤဘၣ်ဖးဂဲၤယၤဒီးနၤနီၤ ဒီမုၢ်ဒီတကိးခံဂၤန့ၣ်ဘျီဒီး အသုဟးက့ၤဝဲန့ၣ်နၤနီၤ, ဟးက့ၤလၢကျဲန့ၣ် တဲလီၤကိးဖးတၢ်တစ့ဘျီန့ၣ်နၤ, ပှၤဝဲတကိးခွါ ပှၤ ဒီးမဟါကီးဒီး ပလိာ်ကွဲဝဲဒၣ်ဟံးလိတခါန့ၣ် မ့ၢ်နမံၤအပှဲၤဘၣ်လဲၣ် မ့ၢ်နအီၣ်ဘၣ်ပှဲၤဘၣ်လဲၣ်, လၢနၤမ့ၢ်ကိးခွါနအီၣ်ဘၣ်ပှဲၤဘၣ်လီၤ. ယဲဒၣ်ယလိာ်ကွဲမဟါကီးန့ၣ်ဧါ, တၢ်တနံၤညါအံၤဟီမ့ၢ် ပတစိၤဘၣ်ယံၤဘၣ်နီၤနီၤ အဃိန့ၣ် ပှၤမံၤဝဲဒၣ်တဂၤ လွံၢ်ဘးယဲၢ်ဘးနၤ နၤဒၣ်မ့ၢ် နမံၤပှဲၤဘၣ်လီၤ. ယဲဒၣ်သ့ၣ်ယဲအံၤမံၤလွံၢ်ဘးယဲၢ်ဘးယံၤ အီကန့ၣ်ဧါ, ဒီးဘၣ်ပိာ်ဝဲဒီးအဃိန့ၣ်ဒီး ပှၤ တကိးခွါတဲယဲန့ၣ်ဘျီဒုဒီး လၢတကိးခွါန့ၣ်တဲလီၤဒၣ်လံ ဖးဒိၣ်ခိၣ် အံၤ လၢမဟါကီး နထိဟံးလိမ့ၢ်ယၤ နဟ့ၣ်ဒုးယၤစ့ယိၣ်န့ၣ်ယၤနီၤ လၢယဘၣ်ဟ့ၣ်နၤစ့ယိၣ်န့ၣ် ယတဟ့ၣ်နၤဘၣ်မ့ၢ်နီၤ လၢစ့လၢယမံၤယိၣ်န့ၣ် ယကဟ့ၣ်နၤလၢကျဲလီၤမ့ၢ် ဘၣ်မတၤဒ်လဲၣ်နီၤ ယကွၢ်လၢနၤတဂၤအံၤဒီးနတၢ်ကျိၣ်ဖိစ့ဖိဒီးနမိၢ်နပၢ်တအိၣ်ယံၤဘၣ်နီၤ ယသးကညီၤဘၣ်နၤယံၤမ့ၢ် အဃိန့ၣ် ယဟ့ၣ်နၤကျိၣ်စ့လိ အါ တကိးခွါတဘၣ်နီတမံၤဘၣ် ကျိၣ်ဖိစ့ဖိယိၣ်န့ၣ်န့ၣ် အဃိန့ၣ် ယမ့ၢ်အီၣ်ဘၣ်တနံၤဂီၢ်တနံၤဂီၢ် မ့ၢ်လၢပှဲၤန့ၣ် ယသးမုာ်လီၤမ့ၢ်နီၤ တမ့ၢ်ဘၣ် တကိးခွါ ယအဲၣ်ဒိးစံးနၤတၢ်တမံၤ ယထံၣ်ဝံၣ်ထံၣ်ဘၣ်တနံၤလၢ ယံာ်ထီၣ်ယံာ်ထီၣ်လံ ဘၣ်လီၤတကိးခွါ တမ့ၢ်ဘၣ် ယထံၣ်တၢ်ပိာ်မုၣ်ဖဲဖဲဖီလၢ နကိးပၠးယၤမံၤလၢနီၢ်ထံခုၣ် အါ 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 အါန့ၣ် ထံၣ်ဘၣ်ပှၤညီတဘျီလီၤနီၤ န့ၣ်နၤန့ၣ်နၤန့ၣ်နၤန့ၣ် နခၢၣ်နစါမး ထံၣ်န့ၣ် တိၢ်နီၣ်ပှၤမံၤဘၣ်ဂ့ၤမး ကိးပၠးတဘျီလီၤန့ၣ် အါ အါ တမ့ၢ်ဘၣ်တကိးခွါတဲလၢပှၤတဲ ပှၤအဒိၣ်တၢ်ပိာ်မုၣ်ဒုးဖးလီၤအဲၣ်နၤ ကဘၣ်မၤကကလဲၣ်နၤ မ့ၢ်ကဘၣ်လဲၤကအဲၣ်ဟီ ယကွၢ်ဒုးဂ့ၤနၤ တၢ်အံၤဒုး အ့ဒီး ကဲဝဲဒၣ်ကကအံၤမ့ၢ်တကိးခွါဖးဒိၣ်ခိၣ် ယကတဲဘၣ်နၤမ့ၢ်နီၤ တၢ်လၢဖီလၢ နီၢ်ထံခုၣ်န့ၣ် ကဲပှၤကညီလၢပတီၢ်ထီနီၤ အကဲ အထီၣ်ကၠိလၢဝ့ၢ်ပူၤနီၤ အဟးက့ၤဟးဘျီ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  ကကန့ၣ်လီၤမ့ၢ် ပှၤန့ၣ် နမ့ၢ် ကအဲၣ်ဒီးမ့ၢ်ကအဲၣ်နၤယဲဒီး ယတသ့ၣ်ညါမ့ၢ်နီၤ ဘၣ်ဆၣ်နာ်က့သ့ၣ်န့ၣ် ဒ်ဒ်သိးတမူတကိးဂီၢ်ဒီး ယကမၤလၢပှဲၤမ့ၢ် အီ မ့ၢ်ယၤ မ့ၢ်ကခဲမုၢ်ဆ့ၣ် နလဲၤကန့ၢ်ယၤထံၣ်မ့ၢ် ကဲယၤ မ့ၢ်ယၤ ဟံၣ်အီၤမ့ၢ်ယၤ က့ၤဝဲန့ၣ်နၤ နက့ၤယၤက့ၤလီၤလံ တုၤလၢဟံၣ်နၤဟံၣ်ဘျီဒီး မံဝဲန့ၣ် မံ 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 လၢမုၢ်ဆါခီန့ၣ်မ့ၢ်နီၤ အသုလဲၤတၢ်မနုၤကီး လဲၤကွၢ်ဒ်ဒ်သိးပှၤပၠးစးမ့ၢ် ပှၤထိဟံးလိအိၣ်ယံၤတကဲန့ၣ်ထံၣ်နီၤ အဝဲဟးက့ၤဝဲ မုၢ်ဆါခီဒီး အဝဲမံဝဲန့ၣ်နၤ မံ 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 တုၤလၢမုၢ်ဟါန့ၣ်နီၤ ပှၤမ့မ့ၢ်လၢဖးဒိၣ်ခိၣ်တဂၤဒ်နၤ အိၣ်တသ့အိၣ်တဘၣ်လီၤဘၣ်နၤ လဲၤလီၤလၢတကိးဟံၣ်န့ၣ်နၤ ဝဲတကိးခွါ ဝဲတကိးခွါ နကစတၢ်လံဧါ ပှၤတကိးခွါကွၢ်လီၤဝဲဒၣ် အဒိၣ်ခိၣ်နၤလၢဟဲလၢယအိၣ်ဧါ ဟဲလၢနအိၣ်ဧါ နမိၢ်နပၢ်အိၣ်ဧါ နမိၢ်နပၢ်မ့ၢ်အိၣ်ဒီးယတဲနၤတပူၤဘၣ် တၢ်ဂ့ၢ်ဝဲန့ၣ် ယမိၢ်ယပၢ်တအိၣ်ဘၣ် ဘၣ်ဖဲဖဲယမိၢ်ယပၢ် အလဲၤဟးလိာ်ကွဲဧါဒီး တသ့ၣ်ညါဘၣ် အဃိယကတဲကဖုၣ်နၤမး တကိးခွါ အကဲဒၣ်ဒ်ဒ်သိးလၢ ယအီၣ်မၢနၤမဟါကီးန့ၣ် မ့ၢ်နလဲၤတဲဘၣ် နီၢ်ထံခုၣ်ဝံၤလံဧါ နၤ ယကလဲၤတဲဘၣ်နၤခဲခါအံၤလီၤ မ့ၢ်က မ့တမ့ၢ်အမၤကါအံၤ ယကကိးန့ၢ်နၤမး နကစၢ်တဲတဘၣ်ယၤ တသ့ယံၤဘၣ် တဲဝဲဒၣ် ယတဲတဘူၣ်ယံၤဘၣ် ယတလဲၤဘၣ်နီတဘျီဒီး အဃိန့ၣ်ဒီး အဟံၣ်အဃီမး ယတသ့ၣ်ညါဒီး အီ ကနမ့ၢ်လဲၤပိာ်အခံမ့ၢ်ယါ နမ့ၢ်လဲၤပိာ်အခံ ယကတဲဘၣ်နၤမးနီၤ အဃိန့ၣ်ဖဲန့ၣ်ခါန့ၣ်ဒီး ဝ့ၢ် ဖးဒိၣ်ခိၣ်လီၤတကိးခွါန့ၣ်နီၤ လဲၤဝဲဒၣ်န့ၣ် လဲၤဝဲဒၣ်အံၤ ကဲလၢဖဲဖဲအံၤလီၤအံၤ နကွၢ်စးဝဲဟံၣ်တဖျၢၣ်အံၤ ဟံၣ်သ့ၣ်ပာ် ခိၣ်ဒိးဝါဖျၢၣ်နၤလါကၠီ နကွၢ် နထံၣ်ဧါ ယထံၣ်ဧါ မ့တမ့ၢ် ယကလဲၤကိးနၤနီၤ ဝဲနီၢ်ထံခုၣ် ဝဲနီၢ်ထံခုၣ် နီၢ်ထံခုၣ်အိၣ်ယၤ ဒီးဝဲမုၢ်ဧါ ဖိမုၣ်အိၣ်ဧါ ယဖိမုၣ်အိၣ်မုၢ် ဘၣ်မံမံၤဧါ ဖိဒိၣ်ခွါ တမ့ၢ်ဘၣ်နၤ ယမိၢ်ကိးအီၤမး အီ နမိၢ်ကိးအီၤ အီၣ်မလဲၤလၢအအိၣ်ယကန့ၣ်ဧါ အီၣ်မလဲၤလၢယအိၣ်ယကန့ၣ်ဒီး ဖဲန့ၣ်ခါန့ၣ် အဝဲတဲလံပှၤမိၢ်ပှၤပၢ်လီၤမးနီၤ အဃိန့ၣ် နီၢ်ထံခုၣ်တဂၤဒီး ချ့ချ့လီၤနၤနီၤ အဃိန့ၣ်ဒီး ပှၤအဖိအမိၢ်တဲယဲန့ၣ်ဘျီဒီး အဝဲဟဲလီၤနၤနီၤ ဒီးအမိၢ်တဲလီၤဟဲလီၤဘျီန့ၣ်နၤ တဘျီဃီန့ၣ်ဒီး ဘၣ်ဃးဝဲဒၣ်လၢ ဖးဒိၣ်ခိၣ်တကိးခွါနၤနီၤ တဲလီၤဝဲဒၣ် ထံခုၣ် ထံခုၣ် အကဲဝဲဒၣ်ကအံၤမးနီၤ ဝံသးစူၤလီၤနီၤ အဃိန့ၣ် ယတဲလံဘၣ်နၤတစဲးမး ဒီးနတဲလံဘၣ်မတၤဒ်လဲၣ် နတဲလၢယမိၢ်ကိးနၤတမ့ၢ်ဧါ တမ့ၢ်ဘၣ် ယတဲလံဘၣ်နၤမ့ၢ်နီၤ, ယမ့ၢ်တတဲလံကန့ၣ်မ့ၢ်နီၤ, အဃိန့ၣ် ဘၣ်ဖဲယကိးတန့ၢ်အီၤမ့ၢ်နီၤ, အိၣ်လီၤနမိၢ်နပၢ်ကန့ၣ်, ဒီးနမ့ၢ်ဘၣ်ပှၤတဲယၤဒီးတဲယၤမ့ၢ် ခဲခဲအံၤန့ၣ်, အကဲဝဲဒၣ်နီၤ ပှၤ ယတသ့ၣ်ညါယံၤဘၣ် ယတမူတကိးတဂၤန့ၣ်ဒီး အဝဲသူၣ်အိၣ်သးအိၣ်လီၤနၤ ကကလဲၣ် ယတဲတဘၣ်ကွၢ်နၤဂ့ၤ ကကန့ၣ် မ့ၢ်မ့ၢ်ဟဲတဲဘၣ်နၤ ကကန့ၣ်လီၤမ့ၢ်, ဒီးယတကိးခွါဂၤန့ၣ် နဘၣ်သးထံၣ်ယၤ မ့ၢ်အဒိၣ်ဒၣ်ဂ့ၤဒိၣ်ဒၣ်ဝါ ကကန့ၣ်မ့ၢ်, မ့ၢ်နတကိးခွါယၤတဂၤဒီး ယတထံၣ်နဘျီဒီး ယကလဲၤလၢအိၣ် ယကတဲလီၤလၢအိၣ် ယမၤ ကကလဲၣ်, မ့ၢ်အကဲဝဲညီဂ့ၤ ဝဲညီအၢ ဝဲညီတဂ့ၤဘၣ်ဟီ မ့ၢ်ဝဲဖီၣ်ယၤဟီ, မ့ၢ်ကဲကသံၣ်သရၣ်ယဲဧါ မ့ၢ်ကဲ ကၠိသရၣ်ယဲဧါ နတၢ်အံၤ, နတဲအထံၣ်မး ယဘၣ်သးထံၣ်ယဲ တဲဝဲဒၣ်, နအဲၣ်ဒိးထံၣ်န့ၣ် ယကိးထီၣ်နၤမ့ၢ်သ့လီၤမ့ၢ် တဘၣ်ကိၢ်နီတမံၤမ့ၢ် ဖဲန့ၣ်ခါဒီး, ဝဲကိးလၢ ဝဲဒိၣ်ခိၣ်, ဝဲဒိၣ်ခိၣ်, ပှၢ်တဘျီန့ၣ်ဒီး ဒိၣ်ခိၣ်ဟဲထီၣ်န့ၣ် နဆ့ကၤတဘ့ၣ်န့ၣ် အညၣ်ပီပံဒီးအညၣ်န့ၣ် နနီၢ်ထံခုၣ်တဂၤနီၤ ထံၣ်ထီၣ်ဝဲဒၣ်ဒီး ပှၢ် ဖးဒိၣ်ခိၣ်တဂၤနီၤ ကွၢ်ဝဲဒၣ်ဒီး အက့ၢ်ဂီၤဂ့ၤလီၤမ့ၢ်နီၤ ပှၤတဂၤအံၤဒီး ဘၣ်ဒိဆါလၢအသီဆူဘုဆ့ကၤဒီး ညၣ်ပၠးပီပံဒီး ညၣ်ပၠး မ့ၢ်အကဲအီၤဖီၣ်ယၤဒီးနၤ, ယဲဒၣ်ဒုး ယဲဒၣ်ဒုး ယမ့ၢ်ဆိကမိၣ်ဃဲမ့ၢ်နီၤ ဖီၣ်ယၤန့ၣ် ယတဆိကမိၣ်ယၤမ့ၢ်နီၤ ယမ့ၢ်ဘၣ်အဲၣ်ဝဲညီတဂၤဒီး ယအဲၣ်တုၤလၢအသံလီၤမ့ၢ်နီၤ, သူၣ်ဒိသးအိၣ်လီၤဘၣ်ဒီး မၤဘၣ်ဒီးဖဲန့ၣ်ခါဒီး ဖးဒိၣ်ခိၣ်လီၤဒီးဟဲဝဲဒၣ်န့ၣ်နီၤ, တဘျီဃီလီၤ မ့ၢ်လၢတကိးခွါတဂၤဒ်ဒီး မၤသ့မၤဘၣ်နၤ လဲၤဃုကွၢ်န့ၣ် အိၣ်ခိးဝဲကျဲန့ၣ်မ့ၢ်နီၤ အီၣ်ဝဲ အီၣ်ဝဲ ကိးယဲန့ၣ်မ့ၢ်နီၤ, ဖဲန့ၣ်ဒီး အီၣ်ဝဲတဂၤန့ၣ်ဒီး လဲၤအိၣ်တၢ်ချၢန့ၣ်နီၤ, ဖးဒိၣ်ခိၣ်ဒီး နီၢ်ထံခုၣ်န့ၣ် တဲတကိးလီၤသးတၢ်န့ၣ် နၤတဲယၤတဲနၤတဲ တဲတကၠိၢ်ဖိလီၤ, တၢ်အဲၣ်တၢ်ကွံန့ၣ်ဟဲထီၣ်ဝဲန့ၣ်ဒၣ်နၤ, ဖဲန့ၣ်တဘျီန့ၣ် တၢ်အဲၣ်တၢ်ကွံဟဲထီၣ်ဘျီန့ၣ်နီၤ မၤတၢ်ဘၣ်လီၤဒီး အဃိန့ၣ် တဲလီၤသးတၢ်ဝံၤဘျီဒုဒီး ပှၢ်နၤက့ၤယၤက့ၤလီၤလံနၤ, အိၣ်ဝဲဒၣ်ယံာ်ထီၣ်ယံာ်ထီၣ်တဘျီန့ၣ်နီၤ, ပှၢ်မ့ၢ်လၢဖးဒိၣ်ခိၣ်န့ၣ်နၤ လၢ နီၢ်ထံခုၣ်ခံဂၤန့ၣ်ဒီး မၤတၢ်ဘၣ်လီၤဒီး အဃိန့ၣ်ဒီး မ့ၢ်ကဲလီၤသးကလဲၣ်ကလဲၣ်ဒုဒီး မ့ၢ်လၢတဝီပူၤန့ၣ်နၤ နၤတၢယၤတၢလံနၤ ပှၢ် မ့ၢ်လၢအမိၢ်အပၢ်ဒီး ဝဲနၢ်ဟူဝဲဒၣ်န့ၣ်နၤနီၤ ဘၣ်ကဲလီၤသးကန့ၣ်ဘျီဒုယၤ တၢ်တဲဒၣ်ဖဲန့ၣ်နၤနီၤ နီၢ်ထံခုၣ်အမိၢ်အပၢ်န့ၣ်နၤ ကိးထံၣ်ဒၣ်ဖိမုၣ်လံ, တဘျီန့ၣ် ကိးဝဲဒၣ်ဖိမုၣ် ဖိမုၣ်ဟဲဒၣ်အအိၣ်န့ၣ်နီၤ, တဲဝဲဒၣ်ဖိမုၣ် နၤတဂၤအံၤဒီး ယနၢ်ဃုလၢတဝီပူၤ နဟးထံၣ်လီၤသးလီၤပိာ်ခွါ, မ့ၢ်ပိာ်ခွါန့ၣ်အိၣ်ဖဲလဲၣ် မ့ၢ်အကဲဒိၣ်ကဲထီဧါ မ့ၢ်ပှၤကညီဖဲလဲၣ်ကလုာ်လဲၣ် နသ့ၣ်ညါခီၣ်ထံးခီၣ်ဘိဧါ, အကဲဝဲဒၣ် ယတတဲလံတဲလီၤနၤဘၣ်နီၤ မိၢ်ကဲဒၣ်တပှၢ်တၢၢ်လီၤ ယဲဒၣ်ဒုး ယအိၣ်လၢတဝီတဖျၢၣ်အပူၤဒုးနၤ ပှၤဘၣ်ဃးဝဲဒၣ်ဒီး ယတၢ်အဲၣ်တီဒုးအိၣ်လံခဲခါအံၤဒုးနၤနီၤ, ဒီးနတၢ်အဲၣ်တီန့ၣ်မ့ၢ်မတၤတဂၤလဲၣ် ကိးဝဲဒၣ် မ့ၢ်ယကသ့ၣ်ညါယၤ မ့တမ့ၢ်ဘၣ် အမၢဟဲထီၣ်လၢယအိၣ်ထံၣ်မး, လဲၤကိးန့ၢ်ယၤထံၣ် နၢ်ဟူဧါ, နမ့ၢ်မၤကကန့ၣ်န့ၣ် ပှၤကညီခါဆူညါန့ၣ် ကအီၣ်သူကအီၣ်တၢ်နၤ တဃံတလၤဝဲမး, အီ ကကန့ၣ်ဧါ မ့ၢ်ကန့ၣ် အဲၣ်ဒိးတဲဒၣ်လၢအၢန့ၣ် အဲၣ်ဒိးတဲဒၣ်လၢအၢ, ဖဲန့ၣ်တဘျီန့ၣ်နၤ တၢ်တဲဝဲဒၣ် နီၢ်ထံခုၣ်တဂၤနီၤ လဲၤလီၤဝဲဒၣ်တဝီပူၤလၢတဝီခံန့ၣ်နၤနီၤ, လဲၤဝဲဒၣ်လၢအဖိသၣ်ခွါ ဖးဒိၣ်ခိၣ်န့ၣ် အဟံၣ်န့ၣ်နၤနီၤ, ဖဲန့ၣ်ခါန့ၣ် နကိးဒၣ်ဖးဒိၣ်ခိၣ်, ဝဲကၠီဖးဒိၣ်ခိၣ်အိၣ်ယၤ, အိၣ်နၤ မတၤတဂၤလီၤ, ယၤလၢဒ့မုၣ်ဧါ နီၢ်ထံခုၣ်ဧါ, အီ ဒ့မုၣ်နီၢ်ထံခုၣ်ဧါ ဟဲထီၣ်လံ, ဟဲထီၣ်လံဒီး ကၠီ ယတလဲၤထီၣ်လၢၤဘၣ်, ယအဲၣ်ဒိးတဲနၤတၢ်တမံၤဧါ, ဘၣ်လီၤနအဲၣ်ဒိးတဲဧါ, တမ့ၢ်ဘၣ်တၢ်တနံၤညါအံၤဧါဒီး မ့ၢ်ယမိၢ်တဂၤအံၤဒီး မ့ၢ်ဘၣ်မနုၤလဲၣ် ယပၢ်တဂၤဘၣ်မနုၤလဲၣ် ယတသ့ၣ်ညါယံၤဘၣ်နီၤ, နၢ်ဃုဒၣ်လၢတဝီပူၤန့ၣ်ဧါ, နၤလၢယၤခံဂၤအံၤ ပဟးဆ့လိာ်သးလၢန့ၣ်လၢန့ၣ် ပတဲတကိးလိာ်သးတၢ်န့ၣ်နၤနီၤ, အဃိန့ၣ်ဒီး ပှၤတဝီဖိဝဲဖီလၢတဝီတဖျၢၣ်အပူၤန့ၣ်နၤနီၤ, အဝဲတၢထီၣ်ဘျီ နၢ်ဃုဒၣ်လၢယမိၢ်ယပၢ်အဝဲနၢ်ပူၤန့ၣ်မး, အဃိန့ၣ်ဒီး ယမိၢ်ယပၢ်စံးယၤဒီး နပာ်တၢ်အဲၣ်တီပှၤညီဖဲလဲၣ် ပှၤကညီဖဲလဲၣ်ဖဲလဲၣ် ဘၣ်သ့ၣ်ညါဝဲကန့ၣ်မး အဂ့ၢ်အကျိၤယဲန့ၣ်မး, အဃိန့ၣ်ဒီး အဝဲကိးထံၣ်ယၤမး ဘျီအီၣ်မးယဟဲ တဲကျၢၤဘၣ်နၤလီၤ အီၣ်မးလဲၤထီၣ်လၢအအိၣ်မး ကိးနၤယဲန့ၣ်မး, အီ ကန့ၣ်ဧါ, ဒီးမ့ၢ်ဒ့မုၣ်ယကဲပှၤကညီလၢဘၣ်ဖှီၣ်ဘၣ်နး ဘၢၣ်ဘၢၣ်ယကျိၣ်ယစ့တအိၣ်ယၤအံၤဒုး, မ့ၢ်ယမိၢ်ပၢ်ကဘၣ်သးယၤကိးထံၣ်ယၤဘၢၣ်ဘၢၣ်အံၤဒီး ယဲဝဲဒၣ်ဒုးနၤ ပှၤကိးထံၣ်နၤဒုး ယတသ့ၣ်ညါခီၣ်ထံးခီၣ်ဘိ ယွၤကွဲကိးနၤဒုး မ့ၢ်ကမၤသးဒ်လဲၣ်ဒုး တကျၢၤယံၤဘၣ်နီၤ, အဃိန့ၣ်ဒီး လဲၤပှဲၤခံမး ဝံသးစူၤ တၢ်ဝဲအီၣ်မးယဟဲကိးနၤဒီး ယဟဲကိးနၤယဲန့ၣ်မး, အၢဒၣ် အၢဒၣ် မ့မ့ၢ်သ့မ့ၢ်ဘၣ်ဒီး ပကလဲၤထီၣ်ယါနီၤနီၤ, ဖဲန့ၣ်တဘျီန့ၣ်ဒီး တၢ်တဲဝဲဒၣ် ပှၤဒီတၢ်အဲၣ်တီခံဂၤန့ၣ် ကွဲလီၤသးလံနၤ ကွဲကွဲကွဲလီၤသးတုၤလီၤလၢ နီၢ်ထံခုၣ်မိၢ်ပၢ်ဟံၣ်န့ၣ် နနီၤ. ဖဲန့ၣ်တဘျီန့ၣ် တၢ်တဲဝဲဒၣ် နီၢ်ထံခုၣ်န့ၣ်နၤ တဲဝဲဒၣ်ကၠီအံၤ တုၤဖဲယဟံၣ်လံမး, အဃိန့ၣ်ဒီး ဟဲထီၣ်လၢဟးလၢဟံၣ်ပူၤအံၤတဲဝဲ ဖဲန့ၣ် ဟဲထီၣ်ဝဲဒၣ်တုၤလီၤဒီး တၢ်တဲန့ၣ် အမိၢ်ပၢ် ဟဲက့ၤကိးနၤတုၤလံမး, ဟဲက့ၤကိးယၤတုၤလံ ကဲ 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 ဖိမုၣ်, ယကတဲဘၣ်နၤနီၤ မ့မ့ၢ်နၤန့ၣ် နက့ၤအိၣ်ဒီးကိာ်ပူၤ အဃိန့ၣ် ယကတဲသကိးလၢသီလၢ နတၢ်အဲၣ်တီခွါဒံး, ဖဲန့ၣ်ခါန့ၣ်နၤ နီၢ်ထံခုၣ်လၢက့ၤထီၣ်ဝဲဒၣ်လၢအခါပူၤန့ၣ်နၤနီၤ, မ့မ့ၢ်လၢ ဖးဒိၣ်ခိၣ်န့ၣ်ယါ အိၣ်ဝဲဒၣ်လၢဟံၣ်မဲာ်ညါလၢပှၤမိၢ်ပှၤပၢ်န့ၣ် တဲဝဲဒၣ်ကအံၤ, ကဲ ဖိဒိၣ်ခွါ, နကအဲၣ်လၢယဖိမုၣ်တဂၤအံၤနီၤ, အဃိန့ၣ် ဘၣ်မတၤဒ်လဲၣ် တၢ်လၢပအိၣ်တဝီတဖျၢၣ်ပူၤအံၤ အကဲဝဲဒၣ် ပၢၤန့ၣ်မ့ၢ်နၤ ကဲဝဲဒိၣ်ဝဲထီမ့ၢ်ဧါနီၤ, နဲဒၣ်နၤတဂၤမ့ၢ်နၤနီၤ, နကအဲၣ်ယဖိမုၣ်န့ၣ် ယသ့ၣ်ညါမ့ၢ်, ယအဲၣ်ဒိးစံးနၤတၢ်တမံၤမ့ၢ်, ဒီးနၤတဂၤအံၤ နအိၣ်ဖဲလဲၣ်, နမျိုးအိၣ်ဖဲလဲၣ်, နဟံၣ်နဃီအိၣ်ဖဲလဲၣ်, နမိၢ်နပၢ်အိၣ်ဧါ, မ့ၢ်နမၤတၢ်ဖံးတၢ်မၤမတၤဒ်လဲၣ်, အဃိန့ၣ်ဒီး ဖါတံၢ်အဲၣ်ဒိးစံးမ့ၢ်နၤနီၤ, မ့မ့ၢ်ဖါတံၢ်, နအဲၣ်ဒိးစံးန့ၣ် ယကတဲနၤမ့ၢ်နၤနီၤ, ဖါတံၢ်မုၢ်ဂၤဧၢ ကဲဒၣ်ယၤလီၤနီၤ, အဃိယကတဲဘၣ်တီတီလိၤလိၤလီၤ, ကဲဒၣ်ယၤန့ၣ် ယမၤလၢဂီၤအီၣ်လၢဟါလီၤနီၤ, ယမိၢ်ယပၢ်တအိၣ်လၢၤ ယပုၢ်တဝဲၢ်တအိၣ်ဘၣ်, ယမၤတနံၤမးတနံၤနီၤ, အဃိန့ၣ်ဒီး ဘၣ်မတၤဒီး ယမ့ၢ်မၤတၢ်ဖံးတၢ်မၤဂုာ်ကျဲးစၢးနာ်က့သ့နီၤ, တၢ်ဖံးတၢ်မၤလၢပအိၣ်တဝီတဖျၢၣ်အံၤဒီး အတအိၣ်တဘျီအိၣ်တဘျီလီၤ မၤတသ့မၤတဘၣ်ယံၤဘၣ်နီၤ, အဃိန့ၣ်ဒီး ကဲ ယကအဲၣ်ဒိးတဲနၤနီၤ ဖိဒိၣ်ခွါ, တၢ်လၢယဖိမုၣ်တဂၤအံၤနီၤ နကွၢ်စၢၤကွၢ်ထံၣ်န့ၣ် အပတီၢ်တုၤသလီၤနၤယဲဧါ, နဆိကမိၣ်ကွၢ်မ့ၢ်ထံမး, အကြၢးနၤယဲဧါ, ဝဲဒၣ်ပတၢ်အိၣ်တၢ်ယၢၤန့ၣ် နကဲဝဲဖီၣ်ဝဲနၤလီၤဒီး, ကဲ, နမၤယါအံၤ ယကအဲၣ်ဒိးတဲနၤနီၤ တဲ, ဖါတံၢ်မုၢ်ဂၤ, ယကဲအံၤ ဖိဒိၣ်ခွါကနၣ်မ့ၢ်ထံနီၤ, နစံာ်မ့ၢ်အိၣ်သၢဘ့ၣ် နကျီၢ်မ့ၢ်အိၣ်တခိၣ်မး, ဟဲဃ့ယဖိမုၣ်လၢအမိၢ်အပၢ်အိၣ်မဲာ်ညါအံၤ, ယကတဲနၤကန့ၣ်မး, တဘၣ်နီတမံၤဘၣ်, ဒ်သိးလၢ မုၢ်ဂၤဖါတံၢ်လိၣ်ဘၣ်မ့ၢ်ဧါ, လီၤကီယကန့ၣ်ဒီး, ဒီးဖဲသိးလၢ ဂုာ်ကျဲးစၢးကန့ၢ်အဂီၢ်ဒီး ယကမၤထွဲဒၣ်ဝဲမး ဒ်သိးနသု အဲၣ်ဒိးကန့ၣ်မး, တဘျီန့ၣ်ဒီး ပှၤဖိဒိၣ်ခွါတဲ မုၢ်ဂၤဖါတံၢ် ယကက့ၤလီၤလီၤနီၤ, နမ့ၢ်က့ၤဒီးက့ၤ မ့ၢ်က့ၤမ့ၢ်ဝဲနီၤ, ဖဲန့ၣ်တဘျီန့ၣ် တၢ်တဲဝဲဒၣ် မ့ၢ်ဘၣ်ဃးဝဲဒၣ် ဖါတိခိၣ်န့ၣ်နၤ လၢအဖိသၣ်မုၣ်ဂီၢ်န့ၣ်မးနီၤ အအဲၣ်ဝဲဒၣ်ဒိၣ်တလၢအဃိန့ၣ်ဒီး အဟံၣ်တဖျၢၣ် အတလီၤကီဝဲဒၣ်လၢၤဘၣ်နီၤ, အတလီၤကီဝဲဒၣ်ဘၣ်န့ၣ်နီၤ တဲထီၣ်ဝဲဒၣ်တကိးခွါ, ကဲ, ခဲအံၤဒုးနီၤ ယကဘိၣ်လီၤ ယမိာ်ယထၢၣ်လီၤနီၤ အဃိန့ၣ်ဒီး ယကလဲၤဖံးလဲၤမၤလီၤ, ဒီး နကလဲၤဖံးလဲၤမၤဒီး နတၢ်အံၤချ့ဂၤလဲၣ် တမ့ၢ်ဘၣ်နီၤ ယကအဲၣ်ဒိးတဲနၤမးနီၤ, ဘၣ်မတၤဒ်လဲၣ်နီၤ ဝဲဒၣ်ပပာ်တၢ်အဲၣ်တီလၢနီၢ်ထံခုၣ်န့ၣ်သ့ၣ်ညါမ့ၢ်ဧါ, အဃိန့ၣ်ဒီး နီၢ်ထံခုၣ်မိၢ်ပၢ်န့ၣ်နီၤ တဲဝဲဒၣ်လၢ နကဲဝဲဖှီၣ်ဝဲယာ်ဖိနီၤ နတကျၢၤလၢယဖိမုၣ်ဘၣ် ဒ်သိးနကကျၢၤယဖိမုၣ်န့ၣ် အဃိန့ၣ် နကဘၣ်ဃုကျိၣ်ဃုစ့, အဃိန့ၣ် နဘၣ်မတၤဒ်လဲၣ် နဃုကျိၣ်ဃုစ့မ့ၢ်ဘၣ်န့ၣ် နကျီၢ်မ့ၢ်အိၣ်တခိၣ်, နဟီၣ်ခိၣ်လီၤမ့ၢ်အိၣ်နီၢ်သၢက့မးလီၤ, နကဟဲဃ့ဘၣ်ယဖိမုၣ်လၢယၤလီၤ. နကျိၣ်နစ့မ့ၢ်တအိၣ် မ့ၢ်တပှဲၤထီၣ်ဝဲဒၣ်သၢဘ့ၣ်လၢကျီၢ်တခိၣ်ဘၣ်န့ၣ် ဟဲဃ့ ယဖိမုၣ်လၢယအိၣ်တန့ၢ်ဘၣ် လၢအအိၣ်န့ၣ်တန့ၢ်ဘၣ်မး တဲဝဲယန့ၣ်မး, အီ ဒီး တမ့ၢ်ဘၣ် တကိးခွါ, တၢ်လၢပှၤကညီအဲၣ်လိာ်သးသ့ၣ်ဒီး ဘၣ်ကွၢ်ဝဲဒၣ်လၢကျိၣ်ဖိစ့ဖိအိၣ်ယဲၢ်အီၤ, ယတသ့ၣ်ညါယံၤဘၣ် ဒီးပှၤမိၢ်ပှၤပၢ်ဘၣ်သးယဲန့ၣ်ဒီး ပဝဲဒၣ်ဒီးပအဲၣ်ဝဲဖိမုၣ်ဒီး ပဘၣ်တူၢ်နၤပာ်ယၤ တကိးခွါ, ဒီးနတၢ်ဆိကမိၣ်တခါအံၤဖးဘၣ်ယဲၢ်နီၤ, အဃိန့ၣ်ဒီး မ့ၢ်ကါအံၤနကလဲၤဖဲလဲၣ်, နဆိကမိၣ် အကဲဒၣ်ယၤအံၤမး ယကလဲၤမၤတၢ်မၤ, ဒီးမ့ၢ်ကါနကလဲၤပိာ်ယခံယၤ, ယတလဲၤပိာ်နခံဘၣ် ယမိၢ်ပၢ်ဒီးတအဲၣ်ယမၤတၢ်ဖံးတၢ်မၤဘၣ်မး, ဒီးယကလဲၤကွၢ်တဂၤလီၤမးနၤနီၤ, ဒီး မ့ၢ်သ့မ့ၢ်ဘၣ်ဒီး ယကလဲၤလီၤနီၤ, တဲလၢဖဲန့ၣ်ဒီး ထွဲလီၤခီၣ်လီၤဝံၤလၢတၢ်ဘိၣ်တၢ်စၢၤန့ၣ် ဝဲလဲၤဝဲဒၣ်လၢဝ့ၢ်တဖျၢၣ်န့ၣ်နီၤ, ဖဲသိးလၢအလဲၤမၤ ဝ့ၢ်တဖျၢၣ်အပူၤန့ၣ်မးနီၤ တၢ်ဖံးတၢ်မၤသ့ၣ်အိၣ်အါမးနီၤ လဲၤအိၣ်ဝဲဒၣ်လၢသ့ၣ်ခိၣ်တဂၤယဲနီၤနီၤ, တၢ်လၢသ့ၣ်ခိၣ်တဂၤန့ၣ်ယါ ကဲဝဲဒၣ်ဝဲမၤတၢ်ဖံးတၢ်မၤဒ်ဘၣ်ဃးဝဲဒၣ်တၢ်ဖံးတၢ်မၤ မၤသ့ၣ်မၤဝၣ် ဘၣ်ဃးဝဲဒၣ်လၢ တီဖံလၢမံၤနီၤ ဆါရၣ်လၢတၢ်မဲာ်ညါကကန့ၣ်မးနီၤ. အဃိန့ၣ် တၢ်တဲဒၣ်ဖဲအဖီလၢ ဖးဒိၣ်ခိၣ်န့ၣ်နီၤ လဲၤဖံးလဲၤမၤဖဲအဖီလၢ တၢ်မၤလီၢ်တဖျၢၣ်န့ၣ်နီၤ သ့ၣ်ခိၣ်ဝၣ်ဘိသ့ၣ်အဲၣ်တပှၢ်နီၤ သ့ၣ်ခိၣ်မၢအီၤဒီးမၢနီၤ အမၤတၢ်ဖံးတၢ်မၤသ့ၣ်တီတီလိၤလိၤလီၤ တဃုာ်တဘျၣ်တစါဘၣ်နီၤ ဒ်လၢပှၤမၢအီၤန့ၣ်ဧါနီၤ အဝဲမၤလၢကျဲလၢကၠီပျီလီၤနီၤ. အဃိန့ၣ် တၢ်တဲဒၣ်ဖဲန့ၣ်န့ၣ် အိၣ်ဝဲဒၣ်တနံၣ်ခံနံၣ်တီၢ်ပူၤန့ၣ်နီၤ တၢ်ပိာ်မုၣ်အိၣ်လၢအယံၤလံနီၤ အမိၢ်အပၢ် အိၣ်ဝဲဒၣ် ခံဂၤနီၤ အတၢ်အိၣ်တၢ်ယၢၤန့ၣ်နီၤ အဝဲဟဲပှ့ၤတၢ်ဖဲန့ၣ်နီၤ အဝဲမၤအီၣ်စံးပှၤယံၤကကန့ၣ်မးနီၤ တၢ်ပိာ်မုၣ်တဂၤတၢ်တကိးပၠးနၢ်မံၤဘၣ်နီၤ. ဖဲန့ၣ်အခါန့ၣ်န့ၣ် ပှၤကွၢ်ဝဲဒၣ်လၢနီၤ ဖးဒိၣ်ခိၣ်တဂၤမးနီၤ ဒိၣ်တၢ်ပိာ်ခွါလီၤ ဒိၣ်တၢ်ထီထီမီမီန့ၣ် အခါန့ၣ်န့ၣ်ခါန့ၣ် တၢ်တဲဝဲဒၣ်ဒ်ဖီလၢ ဖးဒိၣ်ခိၣ်လၢသးညိၣ် 20 ဒီး တနံၣ်ခံနံၣ်လံနီၤ. အဃိန့ၣ်ဒီး ဝဲကွၢ်တၢ်ဂ့ၤကကန့ၣ်ဧါနီၤ တဲတသ့တဲတဘၣ်လၢၤဘၣ်န့ၣ်နီၤ အဝဲလဲၤတဲဝဲဒၣ်လၢပှၤသ့ၣ်ခိၣ်န့ၣ်နီၤ တဲဒၣ်ဝဲဖါတံၢ်ဧၢ, ယကစးကွၢ်နၤထံၣ်ဧါ မ့ၢ်တၢ်ပိာ်ခွါဂၤဟဲအိၣ်နၤဖးယံာ်ကံၣ်လံဧါ. လၢညါခါန့ၣ် တဟဲမၤတၢ်မၤလံဧါ, ဟဲမၤဝဲဒၣ်ဖဲဖီခံနံၣ်သၢနံၣ်တၢ်န့ၣ် တဟဲဝဲဖဲဖးယံာ်ကံၣ်လံဒီး ဖိဒိၣ်ခွါ, ဖိဒိၣ်မုၣ်, ကဘၣ်ကကန့ၣ်နီၤ, နီၢ်ဖါတံၢ်နီၤ, ဒီးတၢ်ပိာ်ခွါတဂၤအံၤမ့ၢ် အတၢ်အဲၣ်တီအိၣ်လံဧါ. ယတသ့ၣ်ညါက့ၤဘၣ်နၤ ဖိဒိၣ်မုၣ် မ့ၢ်တၢ်အဲၣ်တီ တၢ်အဲၣ်တီ နလဲၤစးကွၢ်လၢအကစၢ်မးနီၤ မ့ၢ်အကတဲနၤဒ်လဲၣ်. ဒီးတမ့ၢ်ဘၣ် ဖါတံၢ်ဧၢ ယအဲၣ်ဒိးစးနၤမးနီၤ, နဖိဒိၣ်ခွါတဂၤအံၤ အသီဘၣ်တပှၢ်န့ၣ်ဒီး မ့ၢ်ဖိဒိၣ်ခွါတဂၤဒီးအသီဘၣ်နၤနီၤ, ဘၣ်ဃးဝဲဒၣ် ဖိဒိၣ်ခွါတဂၤအံၤမးနၤနီၤ, ပှၤန့ၣ် ကဲဝဲဒၣ်ပှၤကညီလၢအမိၢ်အပၢ်တအိၣ်ဝဲ အပုၢ်အဝဲၢ်တအိၣ်ဘၣ်နီၤ, အဝဲမၤလၢဂီၤမၤလၢဟါလီၤ ဝဲကဲဝဲဖှီၣ်အယာ်လီၤမး. မ့ၢ်ဧါ, လီၤသးကညီၤဂၤလဲၣ်နတဲဒၣ်တခါအံၤ, လီၤသးကညီၤပှၤန့ၣ် အမၤတၢ်ဖံးတၢ်မၤဒီးခုမး, မၤတၢ်ဖံးတၢ်မၤန့ၣ်ဧါ နတလိၣ်တဲနီတမံၤ အဝဲမၤဘၣ်ခဲလၢာ်ကၠီပျီနၤနီၤ, နမ့ၢ်မၢန့ၣ် အဝဲမၤလီၤ တတဲပူၤတတဲအါနီတမံၤဘၣ်, ဟဲအိၣ်ယၤခံနံၣ်သၢနံၣ်န့ၣ်ဧါနၤ ဖိဒိၣ်မုၣ်ဧၢနၤ, ယသ့ၣ်ညါအခီၣ်ထံးခီၣ်ဘိလၢကျဲကၠီပျီလီၤ အဃိန့ၣ် တလံၣ်တလီတၢ်နီတမံၤပှၤန့ၣ်န့ၣ်, မ့တမ့ၢ် အတၢ်အဲၣ်တီမ့ၢ်တအိၣ်ဘၣ်ဒီး ဘၣ်သ့ၣ်ယကလဲၤစးကွၢ်ထံၣ်ဧါနီၤနီၤ, ယကလဲၤစးကတပာ်တကိးဒီးသးဒီးမၤယံာ်ဒီးယံာ်ဒီးဘျီ ဘၣ်သ့ၣ်ဒီးအသးမ့ၢ်အိၣ်ဘၣ်ဒီး ကွၢ်ဝဲကဂ့ၤယကစးအဲၣ်ဘၣ်ပှၤယၤနီၤ, ဒီးဖိဒိၣ်ခွါဧၢ, ဖိဒိၣ်မုၣ်ဧၢ sorry နီၤ, ဘၣ်ဃးဝဲဒၣ်ဒ်ဒ်သိးလၢ ဖိဒိၣ်ခွါတဂၤဒီး နမ့ၢ်အဲၣ်ဒီး တၢ်ဘူၣ်ဒုးဖးဂ့ၤဖးဒိၣ်နၤမ့ၢ်နၤ, အဃိန့ၣ် မ့ၢ်ကၢ်ဖါတံၢ် ယတဲတကိးနၤဝံၤလံနီၤ အဃိန့ၣ် ကလဲၤတဲတကိးလၢကၠိဖိမ့ၢ်ကတဲကဲလဲၣ်နီၤ, အဃိန့ၣ်ဖဲန့ၣ်ခါန့ၣ် တၢ်တဲဝဲဒၣ် ဖိဒိၣ်မုၣ်တဂၤနီၤ လဲၤဝဲဒၣ်လၢ ဖးဒိၣ်ခိၣ်န့ၣ်နီၤ, ဝဲကၠီ, ဝဲကၠီ, ပၢ်လီၤဒ့မုၣ်, နအိၣ်ဆူၣ်အိၣ်ချ့ဧါ, ကၠီ, အိၣ်ဆူၣ်အိၣ်ချ့လၢမး မၤတၢ်ဖံးတၢ်မၤမုာ်ယၤ, တၢ်ဖံးတၢ်မၤဒီး အ့စ့လီၤမး တဘၣ်ကိၢ်ဘၣ်ဂီၤမး တၢ်ဖံးတၢ်မၤဘီလီၤဒီး တၢ်ဖံးတၢ်မၤတမ့ၢ်အနၤအံၤဒီး, ဒီး ကၠီနၤတဂၤအိၣ်တဝီဖဲလဲၣ် ယအိၣ်တဝီလဲၣ်န့ၣ်လဲၣ်န့ၣ် ယတဲဝဲဒၣ်ယဲန့ၣ်ဘျီန့ၣ်ယါ, ဖဲန့ၣ်တခါဒီး ဒီးဒ့မုၣ်နၤမး နအိၣ်တဝီဖဲလဲၣ်, ယအိၣ်ဖဲဖီဝ့ၢ်တဖျၢၣ်အပူၤမး ယပၢ်န့ၣ် မၤတၢ်ဖံးတၢ်မၤဘျီဒုး, အမးယဟဲပှ့ၤတၢ်ဖိတၢ်လံၤလၢဖီလၢနသ့ၣ်ခိၣ်အဟံၣ်မး, မ့ၢ်ဧါ, ကန့ၣ်ဧါ, ဒီး ဝဲကၠီ လဲၤအိၣ်တကိးယၤယၤ, လဲၤအိၣ်တကိးနၤဘူးယၤန့ၣ်တၢ်န့ၣ်, ဝဲဒၣ်ဒီး ပမိၢ်ပပၢ်ပုၢ်ဝဲၢ်တအိၣ်, ပကဲပှၤဖှီၣ်အယာ်ယၤဒီးခဲခဲဒီး နမိၢ်နပၢ်တဘၣ်အဲၣ်ဘၣ်ဒီး ခဲခဲ, အတမ့ၢ်ကန့ၣ်ဘၣ် လဲၤတမူတကိးလၢဘၣ်နီတမံၤ ယမိၢ်ယပၢ်န့ၣ် စ့စးယံၤဂ့ၤမး မၤတၢ်ဖံးတၢ်မၤန့ၣ် ရ့တမူတကိးန့ၣ်ဧါ, ဒီဒူၣ်ဒီထၢ မ့ၢ်ယၤ တၢ်တဲဒၣ်ဖဲန့ၣ်နီၤ, ဖးဒိၣ်ခိၣ်လၢတၢ်ပိာ်မုၣ်တဂၤန့ၣ်နီၤ ရ့တမူတကိးတနံၣ်ဘျဲၣ်လဲၤဟးအိၣ်တကိးသးလၢဟံၣ်လၢဃီသ့ၣ်နီၤ, မိၢ်ပၢ်သ့ၣ်တတဲယံၤဘၣ်နီၤ တၢ်တမူတကိးကန့ၣ်မးနီၤ, ဖဲန့ၣ်ခါန့ၣ် တၢ်တဲဝဲဒၣ် တၢ်ပိာ်မုၣ်တဂၤန့ၣ် အမိၢ်အပၢ်န့ၣ်နီၤ ဘၣ်သးန့ၢ်ဝဲဒၣ်လၢဖးဒိၣ်ခိၣ်န့ၣ်နီၤ, ဖဲန့ၣ်တဘျီန့ၣ်ဒီး ကိးစးထံၣ်ဝဲဒၣ်အဖိမုၣ်န့ၣ်နီၤ ဝဲဖိမုၣ် ဘၣ်လီၤမိၢ် နကိးယၤဟီ, ယကိးနၤဧၢ, ဒီးတမ့ၢ်ဘၣ်မိၢ်အဲၣ်ဒိးစးနၤတၢ်တမံၤ တဲဘၣ်မိၢ်တတီလိၤလိၤမး လံၣ်လီတဂ့ၤမး, ယကတဲဘၣ်နၤတတီလိၤလိၤလီၤ, တဲမတၤဒ်လဲၣ်မိၢ် တမ့ၢ်ဘၣ်ယဲ ယကွၢ်ဒီးနသုခံဂၤအံၤ မ့ၢ်နသုကဲဒီးတၢ်အဲၣ်တီလၢ မ့ၢ်နသုကဲဒီတကိးလဲၣ်, ဘၣ်ဘၣ်အံၤနၤဒီး လဲၤဖဲလဲၣ် လဲၤဖဲလဲၣ် မၤဖဲလဲၣ်, အံၤဒီး မ့ၢ်မၤတၢ်ဖံးတၢ်မၤဂၤ လဲၤဆှၢလီၤဘၣ်လၢတဂၤ မၤတၢ်ဖံးတၢ်မၤ လဲၤဆှၢဘၣ်တၢ်အံၤ တမ့ၢ်နဖုဒိတၢ်အဲၣ်တီၤ တမ့ၢ်ဒိတၢ်အဲၣ်တီၤဝဲ တဲမူမ့ၢ်စ့စဲး ကဲဒၣ်ယကဲအံၤမးနီၤ မိၢ်, တၢ်မ့ၢ်ဖးဒီးယတဲတီတီလိၤလိၤနီၤ ယကဲပိာ်မုၣ်ဒီးယမဲာ်ဆှးသ့လီၤမး, ဒီးတဲဟီတဲဟီ, တမ့ၢ်ဘၣ်တၢ်လၢ ယသကိးခွါဖးဒိၣ်ခိၣ်တဂၤအံၤမးနီၤ ယကွၢ်ဒီး ဂ့ၤနီၤ မ့ၢ်အကွၢ်ယၤဂ့ၤယၤဂ့ၤယၤဒီး ယကဲလၢပိာ်မုၣ်တဂၤဒီး ယကးတဘူးယံာ်ဘၣ်မိၢ်, တဘၣ်နီတမံၤဘၣ် နကွၢ်မ့ၢ်ဂ့ၤန့ၣ် တၢ်လၢတၢ်ပိာ်ခွါတဂၤအံၤမးနီၤနီၤ, အကဲဝဲဒၣ်ယကဲအံၤ, အဒိၣ်တၢ်ဒီးဂ့ၤ အသူၣ်ဂ့ၤဒီးအသးဂ့ၤမ့ၢ်နီၤ မိၢ်ပၢ်တအိၣ်ဘၣ်အဃိန့ၣ်ဒီး ကဲဝဲဖှီၣ်ဝဲယာ်လီၤ, အတၢ်လဲၤခီဖျိအိၣ်လီၤ အဝဲသ့ၣ်ညါလီၤသးလီၤ နတဲမ့ၢ်တဘူၣ်ဘၣ်န့ၣ် မိၢ်ပၢ်ခံဂၤကလဲၤတဲန့ၢ်နၤ, အမ့ၢ်ဧါ ဒီးမိၢ်ပၢ်ဧၢ နမ့ၢ်တဲဘၣ်န့ၣ် ဒီးတၢ်ဘျုးဖးဒိၣ်မ့ၢ်ကယကကိးထံၣ်န့ၢ်နၤထံၣ်နီၤ, မိၢ်ပၢ်တဲလီၤကန့ၣ်ဘျီဒီး တကၠိဖိလီၤဒီး အမိၢ်ပၢ်ကိးထံၣ်ဝဲဒၣ်န့ၢ်နၤ, မိၢ်ပၢ်ကိးထံၣ်လီၤဘျီဒုးဒီးပှၤ ဝ့ၢ်ဖိဒိၣ်ခွါဖးဒိၣ်ခိၣ်, ဖိဒိၣ်ခွါဖးဒိၣ်ခိၣ်, နကိးယၤအီၤ, ယကိးနၤ ဖဲန့ၣ်အဝဲလဲၤဝဲဒၣ်န့ၣ်နၤ ဘၣ်လၢအသုဟးလိာ်ကွဲဟးက့ၤယဲနၤ တဘျီန့ၣ်ဒီး တမ့ၢ်ဘၣ် ဖိဒိၣ်ခွါ ဖးဒိၣ်ခိၣ်, ဘၣ်လီၤမုၢ်ဧါ, အံၤယအဲၣ်ဒိးစံးနၤတၢ်တမံၤ, နတဲဘၣ်ယၤဘူးဧါ, တဲဒၣ်မုၢ်ဂၤန့ၣ်မ့ၢ်အဲၣ်ဒိးစံးဘၣ်မတၤဒုးလၢ ပတၢ်ကမၣ်မ့ၢ်တအိၣ်ဘၣ်ဒီး ပတဲနၤဝဲ တၢ်ကမၣ်အိၣ်သ့ၣ်ပဘၣ်တဲနၤလီၤမး, နအဲၣ်ဒိးတဲဒီး ဘၣ်တဲလီၤမး, တမ့ၢ်ဘၣ်ယကွၢ်နၤအံၤမးနီၤနီၤ, စးထီၣ်လၢနလဲၤမၤတၢ်မၤလၢယဒိၣ်ဖုပှၢ်လၢအတၢ်မၤလီၢ်န့ၣ်မးနီၤနီၤ, ဖဲဖီလၢနသုမၤတၢ်မၤခါန့ၣ် နထံၣ်လီၤဘၣ်လၢယဖိမုၣ်န့ၣ်မးနီၤ ယအဲၣ်ဒိးစံးနၤမးနီၤ, ဒီးနဆိကမိၣ်ကလဲၣ် ယဖိမုၣ်လၢနၤန့ၣ်, ဒီး မုၢ်ဂၤ ယတဆိကမိၣ်နီတမံၤမး ယဆိကမိၣ်လၢတမူတကိးလီၤမုၢ်, ဘၣ်လီၤ, တမ့ၢ်ဘၣ် ကဲဒၣ်ခဲခါအံၤမး, ယဖိမုၣ်တဂၤန့ၣ်နီၤ အဝဲကွၢ်နၤမးနီၤ တဲဝဲဒၣ်လၢနသူၣ်ဂ့ၤနသးဂ့ၤ နမိၢ်နပၢ်တအိၣ် နပုၢ်ဝဲၢ်တအိၣ်ဘၣ်, နမၤတနံၤတနံၤ နကဲဝဲဖှီၣ်ဖိလီၤမး, အဃိန့ၣ် အဘၣ်သူၣ်ဘၣ်သးနၤလၢနမၤတၢ်ဖံးတၢ်မၤ နယူၤတီတီလၢန့ၣ်လီၤမး, အဃိန့ၣ်ဒီး မုၢ်ဂၤဖါတံၢ်ဝဲအဲၣ်ဒိးစံးနၤမးနီၤ, နကွၢ်မုၢ်ဂၤဖိမုၣ်တဂ့ၤဧါ, တၢ်မ့ၢ်သးဒုး ယကွၢ်နဖိမုၣ်န့ၣ်တဂ့ၤအီၤဒုးတမ့ၢ်နီၤ, ယကွၢ်တဂ့ၤဒီး ယတတဲယဘၣ်နီၤ, ဘၣ်မတၤဒုးလဲၣ်နီၤ ကဲဝဲဒၣ်လၢညါန့ၣ်မးနီၤ, လၢယတဟဲလၢဝ့ၢ်တဖျၢၣ်အပူၤဘၣ်မးနီၤ, ယထံၣ်လၢသးလၢပိာ်မုၣ်အိၣ်တဂၤယ့ၤနီၤ, တၢ်ပိာ်မုၣ်တဂၤန့ၣ်နီၤ ပှၤ အကဲဝဲဒၣ်ပှၤကညီလၢမိၢ်ပၢ်တၢ်အိၣ်ပုၢ်ဝဲၢ် တၢ်အိၣ်ကဲန့ၣ်မးနီၤ, အဃိန့ၣ် အမိၢ်ပၢ်န့ၣ်မးနီၤ တဲဝဲယၤ ယကါအံၤ မုၢ်ဂၤဖါတံၢ်ကအဲၣ်ဒိးတဲပျးနၤမးနီၤနီၤ, တဲဝဲဒၣ်လၢ ယကျီၢ်မ့ၢ်အိၣ်တခိၣ်, ယဟီၣ်ခိၣ်လီၤမ့ၢ်အိၣ်သၢဘ့ၣ်မး အဝဲကဟ့ၣ်ဒုးခါယၤ, ဒီးအဖိမုၣ်မး, အဃိန့ၣ်န့ၣ် ဆိကမိၣ်သးလၢယကဃုတၢ်ဖံးတၢ်မၤမ့ၢ်ဧါနီၤ, အဃိန့ၣ်ဒီး ယစ့ကျိမ့ၢ်အိၣ်ဘျီန့ၣ်နီၤ ယက့ၤဃ့အဖိမုၣ်လၢအမိၢ်အပၢ်အိၣ်မး, အကဲဒၣ်ကကါအံၤလီၤမး မုၢ်ဂၤဘၣ်ဃးဝဲဒၣ်ဒ်သိးလၢနဖိမုၣ်န့ၣ်မးနီၤ ယပာ်ကကါသီလၢတမူတကိးလီၤမး, အဃိန့ၣ် ယတဆိကမိၣ်ဆိကမးနီတမံၤ, ယပာ်ယသးဒ့မုၣ်တဂၤယ့ၤလီၤ, ဘၣ်မနုၤလဲၣ် ယအၢၣ်လီၤဘၣ်ပှၤကညီလၢ ယကအဲၣ်တဂၤ ကသံလၢတဂၤ, ကလဲၤဃုာ်လၢတဂၤလီၤ. အဃိန့ၣ်ဒီး ယအၢၣ်လီၤယသးမး ယကဲပိာ်ခွါမး, အဃိန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးကကါန့ၣ်လီၤမး မုၢ်ဂၤ, ဒီးတဘၣ်နီတမံၤဘၣ်, မုၢ်ဂၤဖါတံၢ်ဒ်အသူၣ်ဂ့ၤသးဂ့ၤလီၤနၤနီၤ, အဃိန့ၣ်တဲဝဲဒၣ်ယကါအံၤ, တလိၣ်ဆိကမိၣ်ဆိကမးနီတမံၤမ့ၢ်ကါ, နတဲမုၢ်ဂၤကါဒီး မုၢ်ဂၤသ့ၣ်သူၣ်မုာ်သးမုာ်လီၤမးနီၤ ကွၢ်လၢနတၢ်ဘၣ်သး ကွၢ်လၢနလဲၤ ကွၢ်လၢနက့ၤနီၤ, တဘၣ်နီတမံၤ နမ့ၢ်လိၣ်ဘၣ်တၢ်မၤစၢၤမံၤမံၤဒီး နဟဲလၢမုၢ်ဂၤဖါတံၢ်အိၣ် မုၢ်ဂၤဖါတံၢ်မၤစၢၤနၤသ့သ့လီၤမး, ဒီး မ့ၢ်လီၤမုၢ်ဂၤ တၢ်ဘျုးတဆံးဘၣ်လၢ နတဲယၤမုာ်မုာ်ခုၣ်ခုၣ်န့ၣ်မးနီၤ, အဃိန့ၣ်ဒီး ဒ်လဲၣ်ဒ်လဲၣ်ဒီး ယကက့ၤမၤကွၢ်တၢ်ဖံးတၢ်မၤလၢယသ့ၣ်ခိၣ်ဖုပှၢ်အိၣ်လီၤနီၤ, ဖဲန့ၣ်ခါန့ၣ်နီၤ တၢ်တဲဝဲဒၣ် ဖးဒိၣ်ခိၣ်တဂၤနီၤ မၤတၢ်ဖံးတၢ်မၤန့ၣ်နီၤ ကိးမုၢ်နံၤကိးမုၢ်ဂီၤဘျီန့ၣ်နီၤ တုၤဒၣ်လၢအဝဲအိၣ်လီၤလၢသ့ၣ်ခိၣ်တဂၤန့ၣ် အတၢ်ထီၣ်ဘးဝဲဒၣ်ယဲၢ်နံၣ်တီၢ်ပူၤန့ၣ်နီၤ သ့ၣ်ခိၣ်ဟ့ၣ်ဒုးလီၤလၢ ကဲထီၣ်ကၠီသီမၤန့ၢ်ကၠးတဂၤနီၤ အဃိန့ၣ်ဒီး အဝဲဒၣ်မၤတၢ်ဖံးတၢ်မၤဖဲန့ၣ်နီၤ ပှၤကညီန့ၣ်ဧါနီၤ ဖးဒိၣ်ခိၣ်အန့ၣ် ရ့တမူတကိးသ့လၢကစၢပျီနီၤ အဃိန့ၣ် တၢ်တဲဝဲဒၣ်ဖဲသီလၢဖးဒိၣ်ခိၣ်န့ၣ်နီၤ အသ့ၣ်ခိၣ်မၢလီၤကၠီန့ၣ်န့ၣ် ကၠီန့ၣ်န့ၣ် အဝဲမၤထွဲကၠီန့ၣ် တုၤလၢခံဘျီန့ၣ်နီၤ တၢ်တဲဝဲဒၣ်ဖးဒိၣ်ခိၣ်န့ၣ်နီၤ အကျိၣ်အစ့အါထီၣ်မးအါထီၣ်အါထီၣ်တဘျီန့ၣ်နီၤ တၢ်သ့ၣ်ညါလီၤသးလၢအစ့အိၣ်လံနီၤနီၤ ပကတဲာ်ဘၣ်ဃးဝဲဒၣ်လၢနီၢ်ထံခုၣ်တကပၤနီၤ, တၢ်တဲဒၣ်ဖဲန့ၣ်တဘျီ နီၢ်ထံခုၣ်တဂၤန့ၣ်နီၤ, အိၣ်ဝဲဒၣ်ဒီးတနံၤမးတနံၤနီၤနီၤ, အဃိန့ၣ်ဒီး နီၣ်ဘၣ်ဝဲဒၣ်ဒီး ဖးဒိၣ်ခိၣ်သ့ၣ်မၤဝဲတဘၣ်ဘၣ်တၢ်နီၤ, ကွၢ်လၢအမိၢ်ပၢ်မး အမိၢ်ပၢ်မ့ၢ်ဟ့ၣ်ဒုးအဲၣ်ဒုးဒုးဒ့ၣ်ဖး အမိၢ်ပၢ်တဲဝဲဒုး အဝဲဘၣ်မၤထွဲဒီးအဝဲမၤထွဲဝဲဒီးနီၤ, အဃိန့ၣ်နီၤ, တၢ်တဲဝဲဒၣ်ဖဲန့ၣ်ခါန့ၣ်နီၤ, မ့ၢ်နီၢ်ထံခုၣ်ဒီးအမိၢ်အပၢ်န့ၣ်နီၤ တဲသကိးသးတၢ်လံနီၤနီၤ, ကဲ, ပှၤမုၣ်ပှၢ်ဧၢ ပှၤပှၤပှၤဝဲဒၣ်ဒုး ပအိၣ်ခိးတၢ်ဆၢကတီၢ်ဒုး ယံာ်ထီၣ်မးယံာ်ထီၣ်လံနီၤနီၤ, အဃိန့ၣ်ဒီး တနံၣ်မးတနံၣ်ဒုး ခံနံၣ်ဒီးသၢနံၣ်တီၢ်ပူၤလံ, ဖိသၣ်ဖိဃဲလၢ အဝဲဘၣ်သးဝဲဒၣ်ပဖိမုၣ်တဂၤဒုး ခဲခါအံၤဒုး အတဟးက့ၤဒံးဘၣ်, အဃိန့ၣ် ပအိၣ်ခိးတၢ်ဆၢကတီၢ်ဒုးယံာ်ထီၣ်လံ, တဘၣ်သးနီတစဲးလၢၤဘၣ်နီၤ, မ့တမ့ၢ်ဘၣ် ပကဃုကွၢ်န့ၢ်ဝဲဒၣ် ပဖိမုၣ်အဝၤဟီယၤ တဲဝဲဒၣ်ဒ်န့ၣ်, ပှၤဖုပှၢ် ကွၢ်လၢနၤ ကွၢ်လၢနမါလီၤ, ဖဲန့ၣ်တဘျီန့ၣ်နီၤ တၢ်တဲဒၣ်ဖဲဖီလၢသဝီတဖျၢၣ်န့ၣ်အပူၤန့ၣ်နီၤနီၤ, ပှၤ မ့ၢ်လၢ ပှၤဒီဖိပၢ် ဒီဖိမိၢ်ခံဂၤန့ၣ်ဧါနီၤနီၤ ဟးဃုဝဲဒၣ်လံနီၤ, ဟးဃု ဟးဃု ဟးဃုန့ၣ်နီၤနီၤ, ယံာ်ထီၣ်န့ၣ်တနံၤမးတနံၤ ဟးဃုဝဲဒၣ်တနံၤမးတနံၤ တသီမးတသီနီၤ, တၢ်တဲဝဲဒၣ် အဝဲလဲၤထံၣ်ဝဲဒၣ်လၢကၠိသရၣ်တဂၤနီၤနီၤ, ကၠိသရၣ်တဂၤန့ၣ်ဧါနီၤ ပှၤ ပှၤကဲကၠိသရၣ်ဒုး တၢ်ပာ်ကူတၢ်ပာ်ကဲအိၣ်ဝဲနီၤ, အမိၢ်အပၢ်ခံဂၤန့ၣ် လဲၤကွၢ်ဒၣ်ဒီး တၢ်ပာ်ကဲအိၣ်အံၤမးလီၤ, တဲသကိးလီၤပှၤမိၢ်ပၢ်န့ၣ် ပကတဲလၢအချ့မးနီၤနီၤ, တဲသကိးလီၤမိၢ်ပၢ်ဘျီန့ၣ်နီၤ ပှၤတဲထီၣ်တဲလီၤဒၣ်လံနီၤ ကဲကဘၣ်ဖျီဝုၣ်ဖျီပာ်ဖဲန့ၣ်နီၤနီၤ, ဖဲန့ၣ်တဘျီန့ၣ် ပကတဲလၢအချ့နီၤနီၤ, တဲသကိးလီၤပှၤဝံၤဘျီဒီး ယံာ်ထီၣ်တၢ်ဆၢကတီၢ်လီၤလံနီၤနီၤ, ယံာ်ထီၣ်မးယံာ်ထီၣ် ဖဲလၢအခါတုၤန့ၣ်နီၤနီၤ, မ့ၢ်ဘၣ်ဃးဝဲဒၣ် နီၢ်ထံခုၣ်မိၢ်ပၢ်န့ၣ် စံးဝဲဒၣ်နီၢ်ထံခုၣ်ဧၢ, ကဲခါအံၤဒုးနီၤ ယကဟ့ၣ်ဒုးခါနဝၤလီၤ, ဒီးပၢ်နကဟ့ၣ်ဒုးခါ ယဝၤလၢမတၤတဂၤလီၤ ယကဟ့ၣ်ဒုးခါနဝၤန့ၣ်ဧါ, ကဲဒၣ်လၢကၠိသရၣ်မး, ဝဲပၢ်ဒီး လၢညါဒီးနတဲပာ်ဝဲဒၣ် ဖးဒိၣ်ခိၣ်တမ့ၢ်အီၤ, နတဲပာ်ဖးဒိၣ်ခိၣ် နအီၣ်မၢ အကျိၣ်အစ့မ့ၢ်အါထီၣ်ဘျီဒုဒီး နကအီၣ်မၢဟဲဃ့ယၤတမ့ၢ်အီၤ, ခဲအံၤဒီးနတၢ်ကတိၤဒီးနကစၢ်တတီၤလဲၣ်, နကဲလၢသူၣ်က့သးပှၢ်လံ. ပှၤမ့မ့ၢ်လၢအပၢ်န့ၣ်တဲထီၣ်ဝဲဒၣ်, ဖိမုၣ် ယလုၢ်ဒိၣ်လၢနၤဘၢၣ်ဘၣ်အံၤ, နတဲဆၢယၤဂၤလဲၣ်နၤအံၤ တမ့ၢ်ယတဲဆၢနၤယံၤဘၣ် ပၢ်ဧၢနၤ, ဒီးနသူၣ်က့သးပှၢ်လံဒီး ယတဲနၤလၢအဘၣ်ဟီတမ့ၢ်ဟီ, နတၢ်အၢၣ်လီၤနကစၢ်ဒီးဘၣ်တီယံၤဒီး, နသူၣ်က့သးပှၢ်လံဒီး နတလဲၤဘၣ်ထီလၢၤဘၣ် ကျဲထီလၢၤဘၣ်, နဘၣ်ဆိကမိၣ်မ့ၢ်ထီယံၤဒီး, အမိၢ်တဲလီၤတဲကဲကဲကဲ ဒီဖိပၢ်ဒီဖိမိၢ်ခံဂၤအံၤ, တဲအါလီၤသးတၢ်နၤ, တဲစံၣ်စိၤဒီတဂ့ၤ, ဖိမုၣ်နၤတဂၤဒီး နပၢ်တဲနၤဒီး ကနၣ်နပၢ်တၢ်ကတိၤယံၤဒီး, နပၢ်လုၢ်ဒိၣ်ထီၣ်နၤအံၤ လၢနဂီၢ်ဆံးခါတုၤလၢနဂီၢ်ဒိၣ်ထီၣ်ဒီး ကနၣ်ကွၢ်ယံၤတၢ်, နဟါ, မိၢ်, ယတဲစံၣ်စိၤလီၤ, ဖဲန့ၣ်ခါဒီး အဝဲပှံၤလီၤလၢမၤဒိၣ်ဘၣ်မဲာ်ထံလီၤလီၤ တဲလီၤအပၢ်န့ၣ်, ပၢ်, နတၢ်ကတိၤကစၢ်မ့ၢ်တတီဘၣ်န့ၣ် တဘၣ်နီတမံၤဘၣ်, နမ့ၢ်ဘၣ်သးဟ့ၣ်ဒုးအဲၣ်ယၤ ဒီးပှၤဟးဃၢၤတဂၤဂၤနာ်က့ သ့ၣ်ယကအဲၣ်လီၤမး, ယသ့ၣ်တၢ်ဆၢကတီၢ်လၢယဘၣ်အိၣ်ခိးဝဲန့ၣ် ဖးယံာ်လံမး အဃိန့ၣ်ဒီး ယသးမ့ၢ်ဘၣ်ဖီၣ်သ့ၣ် ဘၣ်ဖီၣ်တစိၢ်တလီၢ်ဖိလီၤ, တဘၣ်ကိၢ်ဘၣ်ဂီၤနီတမံၤဘၣ်. ဖဲန့ၣ်တဘျီန့ၣ် တၢ်တဲဝဲဒၣ် တၢ်ဆၢကတီၢ်လၢ ဘၣ်ဟ့ၣ်ဒုးဖျီအဖိန့ၣ် အသီပှဲၤထီၣ်လံအဃိန့ၣ်ဒီး တၢ်တဲဝဲဒၣ်ဖဲန့ၣ်ဒီး လၢကၠိသရၣ်ခွါလၢအမိၢ်အပၢ် ဟဲဃ့ဝဲဒၣ် တၢ်ပိာ်မုၣ်တဂၤန့ၣ်လံ နီၢ်ထံခုၣ်လံအဃိန့ၣ်ဒီး လၢပှၤဟံၣ်ပူၤန့ၣ်ဧါနီၤ တဲတကိးလၢသးဝံၤလီၤန့ၣ် နအီၣ်မိၢ်ယၤအီၣ်မိၢ် ပကတဲလၢအချ့မးနနီၤ ဖဲန့ၣ်တဘျီန့ၣ် တၢ်တဲဝဲဒၣ် အီၣ်မိၢ်ယံာ်လီၤယံာ်လီၤန့ၣ်နနီၤ တၢ်တဲဒၣ်ဖဲဖီလၢသဝီတဖျၢၣ်န့ၣ် ဖးဒိၣ်ခိၣ်အတကိးခွါတဂၤနီၤ နၢ်ဃုဝဲဒၣ်လၢ နီၢ်ထံခုၣ်အီၣ်မိၢ်န့ၣ် ပှၤအသူၣ်ဒီးအသးဘၣ်ဒိန့ၣ် တမူတကိးဂီၢ်ယံၤအဃိန့ၣ်ဒီး အကလဲၤတဲဘၣ်တကိးဒီး လဲၤတဲတဘူၣ်ယံၤဘၣ်နနီၤ သးအၢလီၤလၢတကိးခွါ ဖးဒိၣ်ခိၣ်လီၤနီၤ သးကဘၣ်ဖီၣ်အိၣ်ပၠးဒီးတဂၤလီၤန့ၣ် ပှၤဟ့ၣ်ဂံၢ်ဟ့ၣ်ဘါလၢအမိၢ်ပၢ်ဒီးတအိၣ်ယံၤဘၣ်နီၤ လၢတမူတကိးဒီးဟးဃၢၤဒီးတအိၣ်ယံၤဘၣ် ဖဲန့ၣ်ခါန့ၣ်ဒီး အဝဲသးဘၣ်ဒီဘျီလီၤမၤတဘၣ်လီၤဒီး ကလဲၤတဲဝဲမၤတဘၣ်ဘၣ် တဲဝဲတဘူၣ်ယံၤဘၣ် ဖဲန့ၣ်ခါန့ၣ်န တၢ်တဲဝဲဒၣ် ဖီလၢဖးဒိၣ်ခိၣ်န့ၣ် အသုးခိၣ်မၢလီၤကန့ၣ်န့ၣ် ကန့ၣ်န့ၣ် အဝဲမၤထွဲကန့ၣ် တုၤလၢခံဘျီန့ၣ် နတၢ်တဲဝဲဒၣ်ဖးဒိၣ်ခိၣ်န့ၣ် အကျိၣ်အစ့အါထီၣ်မးအါထီၣ်အါထီၣ်တဘျီန့ၣ် တၢ်သ့ၣ်ညါလီၤသးလၢအစ့အိၣ်လံ အဝဲ တဲလီၤအသုးခိၣ်န့ၣ် သုးခိၣ်ဧၢ, ပှၤယက့ၤအိၣ်ဘှံးကွၢ်လၢ ယသဝီနီၣ်တလါဖိခံလါဖိသၢလါဖိမး မ့ၢ်ကသံယါနၤ, ပှၤဖိဒိၣ်ခွါဧၢ, တဘၣ်နီတမံၤဒီး နမ့ၢ်က့ၤအိၣ်ဒီး မ့ၢ်နကျိၣ်အိၣ်စ့အိၣ်ယၣ်, နကျိၣ်အိၣ်စ့ဒီးမ့ၢ်တဘၣ်ကီၢ်ဘၣ်ဒီး ဖါတံၢ်မ့ၢ်ကမၤစၢၤနၤဖဲအဖံဘၣ်ဒီးတဘးဖိအခံဘးဖိဧါ, တမၢဖိခံမၢဖိဧါ, တဘၣ်နီတမံၤဘၣ်နနီၤ. ဖဲန့ၣ်ခါန့ၣ်ဒီး တဲဝဲဝံၤယဲန့ၣ်ဘျီဒုယၤ ဖးဒိၣ်ခိၣ်န့ၣ် ကဟံးန့ၢ်တၢ်ဖိတၢ်လံၤဝံၤဘျီဒုဒီး အဖံခိၣ်မုၣ်ပှၢ်လီၤ အဖံခိၣ်မုၣ်ပှၢ်အိၣ်ဝဲဒၣ်န့ၣ် တဲဝဲဒၣ် ဖိဒိၣ်ခွါတဂၤဒု ဟဲအိၣ်လၢယၤဒုဖးယံာ်ဖးမီၢ်လံနၤ အဃိန့ၣ်ဒီးပှၤ အအိၣ်တၢ်ယူးယူးဖုဖးလီၤနၤ ပဖိခွါ ပဖိမုၣ်မ့ၢ်အိၣ်ယၤအံၤဒုနၤ ပှၤ ဘၣ်မိၢ်ပၢ်ဒု ဖုၣ်ခုသးခုဒိၣ်မးနနီၤ တၢ်တဲဒၣ်ဖဲန့ၣ်တခါန့ၣ်နနီၤ. မ့မ့ၢ်ဘၣ်ဃးဝဲဒၣ် ဖးဒိၣ်ခိၣ်န့ၣ်နၤ ဝံလီၢ်ထၢၣ်ဝံလီၢ်မီၤန့ၣ်နၤ လၢအစ့တကဒိၣ်န့ၣ် လၢထၢၣ်ပူၤန့ၣ် အဝဲက့ၤဝဲဒၣ်လၢကစၢ်တဝီန့ၣ်နနီၤ. က့ၤတုၤဒၣ်လၢကစၢ်တဝီဘျီန့ၣ်နၤ ပှၤကွၢ်ဝဲဒၣ်ဟံၣ်တခါန့ၣ် အိၣ်ဒံးမးဟံၣ်တဖျၢၣ်န့ၣ်န့ၣ် ဖဲလၢဟံၣ်တဖျၢၣ်အိၣ်ခါန့ၣ်နၤ ဝဲလဲၤပှ့ၤလၢ ကျီၢ်တခိၣ်ဒီး ဟီၣ်ခိၣ်လီၤသၢက့ၤနနီၤ ဆိကမိၣ်သးဒုက့ၤလီၤတဝီဒီး ဖုၣ်ခုသးခုနၤ ကက့ၤဃ့ဝဲဒၣ်ပှၤဖိမုၣ်လၢကျီၢ်နီၤ ကက့ၤဟ့ၣ်ဒုးဝဲဒၣ်ပှၤမိၢ်ပၢ်လၢမိၢ်ပၢ်လိာ်ကိးဝဲဒၣ်ကကန့ၣ်ယၤဒီးနနီၤ. အဃိန့ၣ်တၢ်တဲဒၣ်ဖဲသိးလၢ အဝဲပှ့ၤဝဲဝံၤလံနၤ ကျီၢ်ယိၣ်န့ၣ်ဘျီဒုနနီၤ တဘျီဒီးအဝဲလဲၤထီၣ်ဝဲဒၣ်လၢပှၤမိၢ်ပှၤပၢ်ဟံၣ်န့ၣ်နၤ ဘၣ်ဃးဝဲဒၣ်အခါန့ၣ်နနီၤ တၢ်ပိာ်မုၣ်မိၢ်ပၢ်န့ၣ်မးနနီၤ လဲၤဟ့ၣ်ဒုးဝဲဒၣ် အဖိမုၣ်န့ၣ် ပှၤပိာ်ခွါလၢသီတဂၤမး ယတၢ်န့ၣ်န့ၣ် အဃိန့ၣ် ဖျီသူၣ်ဖျီသးဝံၤလံအခါန့ၣ် ပှၤတသ့ၣ်ညါဘၣ်ပူၤကွံာ်လီၢ်ခံန့ၣ်ထံၣ်ဧါနီၤ တဲဝဲဒၣ် ဖိဒိၣ်ခွါ ဒီး နဟဲထီၣ်လၢယအိၣ်ဘၣ်မတၤဒုလီၤ. ဒီး ဖါတံၢ်မုၢ်ဂၤသ့ၣ် ယဟဲထီၣ်လၢနအိၣ်ဒီး နတဲယၤ ယကျိၣ်ယစ့မ့ၢ်အိၣ်ဒီး နကဟ့ၣ်ဒုးခါယဖိမုၣ်မ့ၢ်ယၤ ခဲခဲအံၤဒီး ယကျိၣ်ယစ့အိၣ်ဒီဒူၣ်ဒီထၢလံဒီး အဃိန့ၣ်ဒီး ယပှ့ၤန့ၢ်နၤလၢနလိၣ်ဘၣ်ဒီး ဝံၤလၢာ်လံတပျီလံဒီး ခဲအံၤဒီး နဖိမုၣ်တဂၤဒီး ယဘၣ်သးထံၣ်တန့ၢ်ယၤနၤ ယကအဲၣ်ဒိးတဲနၤခဲခါအံၤမ့ၢ်နီၤ, နဲဒၣ်တဂၤဒီး နလဲၤတၢ် လဲၤဃုလဲၤကျိၣ်လဲၤစ့ ဖးယံာ်က့ဒီး နပဖိမုၣ်တဂၤဒီး အိၣ်လီၢ်ခံဒီး အသူၣ်ဘၣ်ဖှီၣ်အသးဘၣ်ဖှီၣ်ဒီး အဝဲမၤတၢ်ဘၣ်လီၤဒီး အဃိန့ၣ်ဒီး ပဟ့ၣ်ဒုးအဲၣ်လၢအဝၤန့ၣ် အဝၤအိၣ်လံဧါ, အဝၤအိၣ်လံ, ခဲအံၤဒုးနဟဲဒၣ်လၢစဲးခံလၢနဂီၢ်လၢာ်လံ, အဃိန့ၣ် က့ၤဝဲစံၣ်ဝဲ ယတလီၢ်ကီၢ်နတၢ်ဖိတၢ်လံၤနီတမံၤဧါ ဖဲန့ၣ်ခါန့ၣ်ဒီး အဝဲတဲဝဲဒ်န့ၣ်ဘျီဒုဧါ, ပှၤမ့မ့ၢ်လၢသိးလၢဖးဒိၣ်ခိၣ်ဒီး အသူၣ်မုာ်အသးတမုာ်ဘၣ်နီၤ အသးဘၣ်ဖှီၣ်ဘျီန့ၣ် အမဲာ်ထံလီၤလီၤဒီးမၤတၢ်ဘၣ်လီၤတၢ်, အမိၢ်ဝၤမိၢ်ဝၤပၢ်ခံဂၤန့ၣ် တၢ်တဲလၢပှၤကညီတတီၤဘျီဒုဒီး အဃိန့ၣ်ဒီး ဖဲန့ၣ်ခါန့ၣ်ဒီး ပှၤ မၤတဘၣ်လီၤဝဲ ဖးဒိၣ်ခိၣ်ဒီးက့ၤလီၤဝဲဒၣ်လၢအဟံၣ်န့ၣ်နီၤ, ဖးဒိၣ်ခိၣ်တဂၤနီၤ က့ၤလီၤလၢဟံၣ်န့ၣ် တလဲၤဖံးတလဲၤမၤလၢၤဘၣ်နီၤ, က့ၤလီၤလၢအသ့ၣ်ခိၣ်ဝၣ်ဘိသ့ၣ်အိၣ်သ့ၣ်တအိၣ်က့ၤလၢၤဘၣ်နီၤ, အိၣ်ဝဲဒၣ်ဖဲန့ၣ်နီၤ တနံၤမးတနံၤနီၤ အမဲာ်ထံလီၤအသူၣ်ဘိအသးဘၣ်ဖှီၣ်နၤနီၤ မၤတသ့မၤတဘၣ်ဘၣ် အဲၣ်ဝဲဒိၣ်ထီၣ်လၢမးနီၤ အခါန့ၣ်ဒီး တဘျီန့ၣ်ဒီး မ့မ့ၢ်လၢတကိးခွါတဂၤန့ၣ်နီၤ ထံၣ်ထီၣ်ဝဲဒၣ် ဖဲသိးလၢ ဖးဒိၣ်ခိၣ်တဂၤဟးက့ၤလၢအဟံၣ်န့ၣ်နီၤ ဝဲဟဲဟးလၢတကိးခွါဟံၣ်န့ၣ်နီၤ ဝ့ၢ်တကိးခွါ ဝ့ၢ်တကိးခွါ ပှၤတဲလၢနဟးက့ၤတုၤလံမုၢ် တဲဝဲ, ဖဲန့ၣ်ခါဒီး အဝဲကွၢ်တၢ်န့ၣ်နီၤ ဖးဒိၣ်ခိၣ်တတဲလီၤလၢ ဖးဒိၣ်ခိၣ်အိၣ်ဝဲဃဲနီၤ, အခါန့ၣ်ဒီး ကိးဒၣ် ဝ့ၢ်တကိးခွါ နဟးက့ၤလံ, ဒီးဘၣ်နဘုဒုလီၤ နသူၣ်မုာ်သးတမုာ် ဖဲန့ၣ်ခါန့ၣ်နီၤ တဲလီၤဝဲဒၣ် တကိးခွါဧၢနီၤ ပှၤယသူၣ်မုာ်ယသးတမုာ်ဘၣ်နီၤ အဃိန့ၣ်ဒီး ပှၤယတၢ်အဲၣ်တီမုၣ်ဒုးန့ၢ်အဝၤလံနီၤ, ဒီး ယသ့ၣ်ညါအဲၣ်တကိးခွါ, ယကတဲဘၣ်နၤသ့ၣ်နီၤ ယဆိကမိၣ်သးလၢ ယတအဲၣ်ဒိးလၢနသူၣ်နသးဘၣ်ဖှီၣ်အံၤဝဲ ယတဲနၤဒီးတဘူးယ့ၢ်ဘၣ်, အဃိန့ၣ် ဝံသးစူၤယ့ၢ်လီၤနီၤ, တဘၣ်နီတမံၤဘၣ်တကိးခွါ ယတဆိကမိၣ်နတၢ်ကမၣ်ဘၣ် အဃိန့ၣ်ဒီး ဘၣ်မတၤဒုလဲၣ်နီၤ အဃိဒီးပှၤမိၢ်ပှၤပၢ်တဘၣ်သူၣ်တဘၣ်သးယၤဘၣ်ဒီး အံၤလၢယလဲၤမၤတၢ်ဖံးတၢ်မၤနီၤနီၤ ယဂုာ်ကျဲးစၢးမၤနၤနီၤ မၤမၤမၤအံၤ ယဟးက့ၤပှ့ၤ ကျီၢ်ဒီး ဝံၤလံ, ဟီၣ်ခိၣ်လီၢ်လၢဝံၤလၢတပျီလံခဲအံၤဒီး ပှၤဝဲတဲယၤလၢ ယဖိမုၣ်ဝၤအိၣ်လံထံၣ် ပှၤဘၣ်ယသူၣ်ယသးတမုာ်လီၤဒီး အဃိန့ၣ်ဒီး မၤတသ့မၤတဘၣ်လီၤဘၣ်နီၤ တကိးခွါဧၢ နတၢ်န့ၣ်ဒုးနၤ ပှၤ နတဲပျးယဲဒီး ယမၤစၢၤနၤမၤတဘၣ်လၢယဲ, တလိၣ်ဘၣ် မၤဒ်အံၤ တကိးခွါ, နကျိၣ်နစ့အိၣ်ဒ်အံၤ မ့ၢ်ဧါ, နပှ့ၤတၢ်လီၢ်တၢ်ကျဲဒီဒူၣ်လံ နမ့ၢ်ဘၣ်သးအိၣ်ဒီးအိၣ် နဘၣ်သးလဲၤဒီးလဲၤမ့ၢ်ဧါနီၤ, အဃိန့ၣ်န့ၣ် တၢ်ကီ တၢ်ကီတၢ်ခဲတမံၤမးကမၤစၢၤနုာ်ဒီးတအိၣ်ဘၣ်. နမ့ၢ်အိၣ်လၢနဖိနမါမ့ၢ်ဧါနီၤ ခဲခဲနလဲၤတန့ၢ် နလဲၤတကဲ နလဲၤတဂ့ၤ နမၤတၢ်ဖံးတၢ်မၤတကဲ နအီၣ်မၢနလဲၤမၤအ့န့ၢ်နၤ ခဲခဲန့ၣ်ဧါနီၤ အိၣ်ဘှံးအိၣ်သါမးတချုးဘၣ်. နမ့ၢ်အိၣ်လၢအသုန့ၣ်န့ၣ် ပှၤဒီမါဝၤန့ၣ် နတထံၣ်အနီတဘျီယၤ တကိးခွါ, ယထံၣ်ဒ်ယထံၣ်ဘၣ်မးနီၤ. အဃိန့ၣ်ဒီး ပဆိကမိၣ်သးလၢပတၢ်အဲၣ်လံဒီး ပမ့ၢ်ဘၣ်တူၢ်တုၤလၢပသံနၤတချုးနာ်က့သ့ၣ်ဒီး ပအဲၣ်ဒီးပဟ့ၣ်လီၤသးကဲလီၤမး. မ့ၢ်ဒုးမ့ၢ်နၤနီၤ တလိၣ်ဆိကမိၣ်ဘၣ် ပှၤကညီလၢအဂ့ၤန့ၣ်န့ၣ် ဒ်သိးလၢနတၢ်အဲၣ်တီမုၣ်န့ၣ် အအိၣ်ဒီဒူၣ်ထၢဒိလၢခိၣ်န့ၣ် ပှၤကညီတဲဝဲဒၣ်ဒ်ယၤ ပှၤကညီလၢအမ့ၢ်တဂ့ၤန့ၣ် ဘၣ်သ့ၣ်ညါလၢအတၢ်ကမၣ်အိၣ်လံမး အတအဲၣ်နၤဘၣ်လီၤ. အဃိန့ၣ် ဘၣ်သ့ၣ်ညါယကန့ၣ်မးတကိးခွါ တလိၣ်ဆိကမိၣ်နီတမံၤဘၣ်နၢ်ဟူဧါ. တဆိကမိၣ်ဝဲနၤ ပှၤယအဲၣ်ဘၣ်လံယမၤတဘၣ်ဘၣ်နၤ ဖဲန့ၣ်ခါဒီးပှၤ ဘၣ်ဃးဝဲဒၣ်ဖးဒိၣ်ခိၣ်န့ၣ်နၤ အသူၣ်ဒီးအသးဘၣ်ဖှီၣ်မဲာ်ထံလီၤနၤနီၤ. အတၢ်လီၢ်တၢ်ကျဲမ့ၢ်ဂ့ၤနီၤ အကျီၢ်သ့ၣ်တဟ့ၣ်ဒုးအီၣ်ဘူး တဟ့ၣ်ဒုးအီၣ်ဆၣ်နီတမံၤ အိၣ်ဝဲကနၤတနံၤမးတနံၤနၤ အတၢ်န့ၣ်ယံာ်ထီၣ်လံ ယံာ်ထီၣ်ယံာ်ထီၣ်န့ၣ်နၤ ဖးဒိၣ်ခိၣ်တဂၤန့ၣ် တၢ်တဲဝဲဒၣ်အသးသမူဒီးတအိၣ်လီၤလၢ အဖိသၣ်မုၣ်အဃိန့ၣ် အဘၣ်သံဝံၤန့ၣ်နၤနီၤ. ဖဲန့ၣ်ခါအဝဲသံန့ၣ်နၤနီၤ ပှၤသဝီဖိသ့ၣ်န့ၣ်နၤနီၤ ဘၣ်ဂၤဒီး လၢပှၤအဲၣ်ယိၣ်န့ၣ်ဒီးဟဲနၤ လၢပှၤတအဲၣ်ဝဲယိၣ်န့ၣ်တဟဲယွၤ တၢ်တဲဒၣ် ဒ်သိးလၢ ဖးဒိၣ်ခိၣ်န့ၣ်နၤ အကျိၣ်အစ့အိၣ်ဒီဒူၣ်ထၢလၢအကျိၣ်အစ့ယိၣ်န့ၣ်မ့ၢ် အလဲၤပာ်ဖဲပှၤလဲၤပာ်ဖဲလဲၣ်ဒုး အတသ့ၣ်ညါလၢၤက့ဘၣ်နၤနီၤ. တဘျီန့ၣ်ဒီး နၢ်ဃုဝဲဒၣ်လၢအဖိသၣ်မုၣ် နၢ်ပူၤလံနၤ ဖးဒိၣ်ခိၣ်န့ၣ်သံလံ တဘျီန့ၣ်ဒီး အဝဲတဲဝဲဒၣ် အဝၤန့ၣ်နၤနီၤ ဝ့ၤဝၤဧၢ, ခဲအံၤဒုးနၤ ပှၤယသူၣ်ဘုယသးဘၣ်ဖှီၣ်နၤဒီး နဘၣ်လီၤနဘၣ်သူၣ်ဒုး နဘၣ်သးဘၣ်ဖှီၣ်ဘၢဘၢန့ၣ် တမ့ၢ်ဘၣ်နီၤ. အဃိန့ၣ်ဒီး ယတၢ်အဲၣ်တီ အသံလံမး, ဒီးအသံလံဘၣ်မတၤဒုးလီၤ မ့ၢ်ယၤ, နဘၣ်လဲၤမၤစၢၤစၢၤ ဘၣ်ဆဲးနၤမတၤဒုးလီၤ. အဘၣ်ဆဲးဝဲအကဲဒၣ်ယဲအံၤမးနၤ, မ့မ့ၢ်လၢ တမ့ၢ်လၢနဃိဘၣ်န့ၣ်နီၤ အဝဲတသံဘၣ်ဒံးဘၣ်အဃိန့ၣ် အသ့ၣ်ညါလၢ ယဝၤအိၣ်လံဘျီဒုးဒီး လၢနဃိလီၤမး အဝဲသံတၢ်ဂ့ၢ်ဝဲန့ၣ်မး. ပှၤမ့မ့ၢ်လၢအပၢ်ဒီး တဲဝဲဒၣ်န့ၣ် ဖိမုၣ် နတဘၣ်မၤဘံဘူနသူၣ်နသးလီၤ ပှၤသံန့ၣ်ပှၤက့ၤဝဲလီၤ. အဃိန့ၣ် နအိၣ်လီၢ်ခံ နအိၣ်လၢသူၣ်မုာ်သးမုာ်, အအိၣ်လၢသူၣ်မုာ်သးမုာ်တသ့ဘၣ် ဖဲန့ၣ်ခါန့ၣ် အပၢ်တြီကဲနၤကလဲၤလီၤဝဲဒၣ် အပၢ်တအဲၣ်ဘၣ် နတၢ်တဲဒၣ်ဖဲန့ၣ်ခါန့ၣ်ဒီး မၤတဘၣ်လီၤဒီး ဖးဒိၣ်ခိၣ်တဂၤနီၤ အဝဲသံလီၤဒုဒီး ပှၤလဲၤမၤဘူၣ်မၤဂ့ၤမၤဝါဘျီန့ၣ်ဒီး တၢ်တဲဒၣ်ဖဲန့ၣ်ဒီး တကိးခွါတဂၤဒီး အိၣ်ခိးဖဲန့ၣ်ဒီး တၢ်တဲဒၣ်တၢ်တဲတဖျၢၣ်အံၤဒီးကတၢၢ်ဝဲဒၣ်ဖဲန့ၣ်က့လီၤနီၤ. ကဲ မ့ၢ်ကနၣ်ကွၢ်ဒီး ကိးlike ကိးshare ကိးsubscribeက့ၤဘၣ်နီၤ ဖးဒိၣ်ခိၣ် ဖးဒိၣ်ခိၣ်နီၤ. တၢ်ဘျုးဖးဒိၣ်မးန့ၣ် အီၣ်ကဲပူၤဒံၣ်ပူၤဒါ.